ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢဘၣ်ဃးကဒီး မိၤဆိဖါဘီၣ်သိၣ်, မိၤဆိဖါဘီၣ်သိၣ်နၤနီၤ. တၢ်တကူးဒုးကဲဒၣ် 18 ကူး, 18 ကူးတကူးန့ၣ် ကဲဒၣ်လီၢ်ခံကတၢၢ်တကူးလီၤနၤနီၤ. ကဟဲတဲဝံၤတဲစ့န့ၢ်သုဒံး. အဃိန့ၣ်ဒုး ပှၤတနီၤနီၤကနၣ်ကမုာ်ဒီးကအိၣ်တနီၤ, တနီၤနီၤဒီးကနၣ်တမုာ်ဘၣ်ဒီးကအိၣ်တနီၤ, တမံၤဂ့ၤတမံၤဒီး ပတမၤယမၤနီၣ်ပသးလၢၤဘၣ်, ဒီးပကလဲၤလၢမိၤဆိဖါဘီၣ်သိၣ်န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲမ့ၢ်ဘၣ်ဃးလၢမိၤဆိဖါတကိးန့ၣ် တခိၣ်န့ၣ် ဒွဲၣ်ဃၣ်ကသးဒီးကဟဲက့ၤဒီး မ့မ့ၢ်ဘၣ်ဃးလၢဖါဝံၤဒီးဖါဒွဲၣ်ခံဂၤန့ၣ် ဝါ တဘျီန့ၣ် ကိးကၠိဒွဲၣ်ဖါတံၢ်ဖါတကိးလံ. ကဲ တၢ်တဲအီၤ ဖါတံၢ် ဖါတံၢ်, အိၣ်ခိးကၠိဖိ ခိးကၠိဒွဲၣ်, တချုးမံဘၣ် အဲၣ်ဒိးတဲကျၢၤနၤတစဲးဖိနၤ. မိၤဆိဖါတကိးတၢ်တဲအီၤ ဘၣ်လီၤဖိဒိၣ်, မတၤဒုလီၤ. တၢ်တဲအီၤဖါတံၢ်, ဘၣ်သ့ၣ်သ့ၣ်ဒုး မုၢ်မ့ၢ်ဝါထီၣ်ကုာ်ကုာ်ဒုး ပှၤနၤ မုၢ်ဝါထီၣ်သူလ့ၤသူလ့ၤဒုး ဘၣ်ဒီးပခံဂၤဒုး ပကဖျိးလီၤတၢ်တဲအီၤ, ပကဘၣ်က့ၤလၢပဒူပတဝီဒုး ဘၣ်ဒီနံၤကျဲညါဒီး ဒ်လဲၣ်ဒ်လဲၣ်ဂ့ၤဒီး ဆိကမိၣ်သးတဲကျၢၤဆိဘၣ်ကၠိနၤခါမး, မုၢ်ဝါထီၣ်ဒီးနဃုဝဲမ့ၢ်တဘၣ်လီၤဝဲဒီး နဘၣ်သ့ၣ်ညါလၢပက့ၤလံ. တမ့ၢ်လၢပှၤဖါတံၢ်လၢအဂုၤအဂၤ မိၤဆိဖါဘီၣ်သိၣ်မ့ၢ်ဂ့ၤ တဝီသးပှၢ်သ့ၣ်မ့ၢ်ဂ့ၤဒီး တဲကျၢၤက့ၤအီၤနီၤ တၢ်တဲအီၤဖါတံၢ်. တဘျီန့ၣ် တၢ်တဲမိၤဆိဖါတခိၣ်န့ၣ် တၢ်တဲအီၤဖိဒိၣ်, တၢ်မၤနမၤယဲန့ၣ်သ့ဝဲလဲၣ် တၢ်တဲအီၤတံၢ်တဲ, တၢ်လၢကဲဒၣ်ပှၤတမှံၤပှၤတပျီၤန့ၣ် ကဟဲလၢပှၤဟံၣ်ပှၤဃီ နဘၣ်တဲကျၢၤပှၤဟံၣ်ကစူၤဟံၣ်ကစၢ်ဝံၤမးဒီး နဟဲအိၣ် နဟဲမံ နဟဲအီၣ်သ့, နကက့ၤနာ်က့သ့ဒီး နကဘၣ်တဲကျၢၤယလီၤ. ဘၣ်မနုၤဃိလဲၣ် တၢ်ခါန့ၣ် ကဲဒၣ်တၢ်ယူးယီၣ်ပာ်ကဲလိာ်သးလီၤ တၢ်တဲအီၤ. နဘၣ်သးဟဲဟဲ နဘၣ်သးက့ၤယဲန့ၣ်တသ့ဘၣ်. နသ့ၣ်ညါလီၤမ့ၢ်ဧါ ပကဲဒၣ်ပှၤကညီကစၢၢ်ခိၣ်ကလိကျါဒီး တဲပၠးနာ်က့သ့ တမ့ၢ်လၢတၢ်ဂ့ၢ်ကီမ့ၢ် တၢ်တဲအီၤဖိဒိၣ်. ခံဂၤန့ၣ်ကွၢ်သးမဲာ်သၣ်ကျဲၤကျါ အၢ တၢ်သ့ၣ်ညါ, မ့ၢ်န့ၣ် မ့ၢ်ယဲန့ၣ်ယၤ တၢ်တဲအီၤဖါတံၢ်, မ့ၢ်န့ၣ်တၢ်ဘျုးနီၤ တၢ်တဲအီၤ. ပပၢ်တံၢ်ဒီး ကက့ၤမံဆိတပဲာ်နီၤ. တဲက့ၤတၢ်န့ၣ် တၢ်တဲအဝဲက့ၤ က့ၤ က့ၤ က့ၤဃီၤတၢ်လီၢ်မံဖဲ ဘိးဝဲဒၣ်ဒီး ပတဲမးဖါကပၢၤဒီး ဒိခိၣ်န့ၣ် က့ၤမံနီၤဖဲန့ၣ်ဃဲ မံသးသီၣ်ကြီကြီကြီ. တဘျီန့ၣ် မ့မ့ၢ်လၢပှၤဒူဖိတဝီဖိန့ၣ် တၢ်တဲဝဲဒၣ် အိၣ်ခိးဒၣ်ဖဲမ့ၣ်အူပူၣ်ခီၣ်ထံးန့ၣ် အိၣ်ဖဲန့ၣ်သၢဂၤလွံၢ်ဂၤ ဆ့ၣ်နီၤတဲသကိးတၢ်ဖဲန့ၣ်နံၤနူ နံၤနူနံၤနူနၤဧၢ. ပှၤတၢ်ဝဲနၣ်ရံၣ်ဆၢကတီၢ်ဒုး ကတရံးသးကဘၣ်လၢအနၣ်ရံၣ် 10 ဖဲန့ၣ်နၤ. ပှၤတၢ်တဲဖဲန့ၣ်သတူၢ်ကျါန့ၣ် လၢတပှီၤကျါတၢ်ခဲကျါန့ၣ် တၢ်သီၣ်ညါပြးပြး ပြးပြး ဒီးကလံၤတဲာ်တၢ်ညါဃူန့ၣ် လဲၤမၤနၢပှၢ်နၤဧၢ. ဝဲ တဘျီန့ၣ် ပှၤဒူဖိတဝီဖိဖဲန့ၣ် တၢ်တဲဝဲဒၣ် သၢဂၤလွံၢ်ဂၤန့ၣ် ကွၢ်သးမဲာ်သၣ်ကျဲၤကျါအ့ၣ် မ့ၢ်မတၤဒုးဟဲသီၣ်တခါလဲၣ်နၤဧၢ, သီၣ်ဘူးဒီးလၢပှၢ်ကတီၢ်ထံးအိၣ်ဒီးသ့ၣ်ဖးဒိၣ်လၢန့ၣ်တကပၤဒီး တဘျီန့ၣ် အဝဲကွၢ်ဒီးအီၤဃဲ တၢ်အိၣ်ဒီးဘှ့ၣ်ယုၢ်, တၢ်အိၣ်ဒီးဘှ့ၣ်ယုၢ်ဧၢ, ဆိကမိၣ်ဘၣ်တၢ်နီတမံၤယဲၢ်ဘၣ်လဲၣ်. ဆ့ၣ်နီၤတဲသကိးက့ၤတၢ်နံၤနူ နံၤနူ နံၤနူလွံၢ်ဂၤန့ၣ် တၢ်တဲဆ့ၣ်နီၤအူကျံၤမနၤကျံၤနၤဧၢ. တဘျီန့ၣ် တၢ်တဲဖဲန့ၣ်သတူၢ်ကျါန့ၣ် ပၢၢ်ဒီးလၢတၤသူဖးသူဖးဒိၣ်တဒုနၤဧၢ. ပှၤတၤသူတဒုန့ၣ် တပြံဘၣ် ကအိၣ်ဃီပ့ၢ် လၢန့ၣ်ညါန့ၣ် ဃီပ့ၢ်အခွံပ့ၢ်လၢန့ၣ် တပြံတၤသူတဒုဘၣ်. အဝဲဃၢဘိဃီ ဘိဃီန့ၣ် ဟဲဝဲကပ့ၢ်ပ့ၢ်ကပၢ်ပၢ်န့ၣ် ဘိကတုၤဖဲအဝဲသ့ၣ်န့ၣ် ပှၤကိးပသူန့ၣ် ဆၢထၢၣ်လၢခံခီခီနၤ. ဝဲ ဆၢထၢၣ်လၢခံခီခီန့ၣ် လၢပှၤတဝီဖိခိးတၢ်ဖဲန့ၣ်လွံၢ်ဂၤန့ၣ် အဝဲဖုမၤစၢၤပဒီး ဟၢ ဒၢဖျီၣ် ဒီးတၤသူတဒုဒီး ဒီးမုၢ်နၤတၢ်ခံးဒီးဟဲဒီးဖဲလဲၣ်. ဆိကမိၣ်တဲကတၢၢ်န့ၣ် တၤသူအဟဲစံၣ်တဖိလူၤဝဲသ့ၣ်သ့ၣ်လွံၢ်ဂၤန့ၣ် ပှၤလၢအကျါသၢဂၤန့ၣ် ပှၤစံၣ်ပလဲၤသးပီချံလီၤနၤ. တၢ်ဒဲတၢ်ပှီၤဘိၣ်ဘိၣ်ကဘၣ်နၤဧၢ, တၢ်မၤလၢအကျါတဂၤနၤဧၢ, တၢ်တဂၤန့ၣ် တၢ်တဲဝဲဒၣ်တကၢထီၣ်ခံဘၣ်ဒီးတချုးတဝၢ်ဘၣ်. တၤသူပှီၤတထံၣ်န့ၣ် လၢကဂဲၤထၢၣ်န့ၣ် လီၤဃံၤတၢ်ဖဲန့ၣ် ပြူၤ ကိးပသူလံ, လၢကိးပသူန့ၣ် တကၠိဖိန့ၣ် တၤသူယီၢ်လီၤန့ၣ် ပှ့ၢ်ဖိဝၤတၢ်ဖဲန့ၣ် တထံၣ်ဧါ ခံထံၣ်ဧါတၢ်န့ၣ် ကိးပသူလံ, မၤစၢၤက့, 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 မၤစၢၤက့ တချုးဒီး ဖဲန့ၣ်တၤသူန့ၣ် အ့ၣ်လီၤဖဲအချၢဃံန့ၣ် အ့ၣ်က့ဆိညါ တၤသူအ့ၣ်က့ဆိဖဲန့ၣ် တထံၣ်ဒီးခံထံၣ်န့ၣ် ဝ့ၢ် တဘျီန့ၣ် မ့မ့ၢ်လၢအစံၣ်ဖဲန့ၣ် ခံဂၤသၢဂၤဒ်မဲာ်သၣ်ချံကျိၣ်ကိာ်ပူၤ အိးထီၣ်မၤသုးယံၤထီၣ်က့ၤသးလၢအယံၤန့ၣ် မၤတၢ်တဘၣ်တပိၤဒီး ခဲန့ၣ်န့ၣ် တၢ်တဲပှၤနီၢ်နီၢ်သးယံၤနၤ. တၢ်မၤမ့ၢ်ဘၣ်ဃးလၢ တၢ်တဲဖါဝံၤဒီးဖါဒိၣ်ဝဲခဲန့ၣ် ကွၢ်လၢန့ၣ်အ့ၣ် တၤသူဖးဒိၣ်တဒုဒီး အ့ၣ်ဒၣ်ပှၤတဝီဖိမ့ၢ်တဂၤလၢမၢဖါတံၢ်တဂၤန့ၣ် ကၠီဖိန့ၣ် ခံဂၤန့ၣ် ကျိပာ်အီၤလီၤလံနၤ. လၢကျိပာ်အီၤန့ၣ် တၢ်တဲ အဝဲတ့ၢ်လီၤတၢ်န့ၣ် ဘၣ်ဒီးလၢသရံးဖိနၤဧၢ. ဒီးတၤသူအနီၢ်ဖးဒိၣ်ပၠးယဲန့ၣ် ပှၢ်ခးဝဲတထံၣ်ခံထံၣ်နာ်က့သ့ၣ် တမ့ၢ်တၢ်သံတဝၢ်ဘၣ်နၤ. ကၠီဖိန့ၣ် အတၢ်ဃးလီၤလီၢ်ခံန့ၣ် ခဲန့ၣ် ကပံပံကပၢ်ပၢ် ပှၤခးလီၤတၢ်ဘၣ်ဒိယဲနၤဧၢ. ဝဲလၢန့ၣ်ခံဂၤန့ၣ် ကရီတ့ၢ်လီၤဝဲကျိချံနၤ. ကရီတံၢ်လီၤဒီးကျိချံန့ၣ် တံၢ်လီၤညါစူးစါစူးစါဝံၤန့ၣ် တၢ်သူန့ၣ်ကဟဲကံၣ်တဖိဒီးနၤ လၢကဟဲကံၣ်တဖိဒီးန့ၣ် ဟံးန့ၢ်ကျိပာ်အိၣ်ဒီးလံနၤ ကျိပာ်အိၣ်န့ၣ်တၢ်ဒီး ပှၤတၢ်သူန့ၣ် ဘိဘိကလီ ဘိဘိကလီနၤ ပှၤတၢ်သူတဒုန့ၣ် ပှၤတဆံညါခိၣ်န့ၣ် ကိးပသူလီၤလၢကလုၢ်ဖးဒိၣ်န့ၣ် ကဟဲကံၣ်တဖိဒီး လၢတၢ်ဘၢၣ်စၢၤန့ၣ် တၢ်တဲဝဲဒၣ် ဖုသးပှၢ်ဖဲဟဲကူစါယါဘျါအီၤညီတဂၤန့ၣ် အဝဲအိၣ်ဘူးကဲး တဘျီန့ၣ် တၢ်သူန့ၣ် မဲာ်သၣ်ချံလဲၤကျံဘၣ်လၢအီၤဒီး တၢ်သူန့ၣ်လဲၤတဖိလၢအိၣ်န့ၣ် လၢလဲၤတဖိန့ၣ် ဝ့ၢ်ပှဲၤန့ၣ် ပှၤကံၣ်တမှံလံနၤ ပှၤဒူဖိဒီဖိဖဲန့ၣ်သၢဂၤလွံၢ်ဂၤန့ၣ် မ့မ့ၢ်လၢဖုသးပှၢ်န့ၣ် ကက့ၤထီၣ်ကံၣ်လၢဃီလိၤဒီး မ့ၢ်မၤထီၣ်ဝဲကဲလဲၣ် တၢ်သူန့ၣ်လဲၤကံၣ်တဖိတုၤလၢဃီခီၣ်ထံးန့ၣ် တချုးထီၣ်ဃီဒီး တၢ်သူလဲၤပျ့ဘၣ်ခီၣ်ကထံၣ် ဖးပျဲၢ်လီၤအီၣ်ကြးညါပၢၢ် ကိးပသူညါ ဟ့ တၢ်လံၤဧၢ မၤစၢၤဖုထံ မၤစၢၤဖုထံနၤ တဘျီန့ၣ် တၢ်တဲဝဲတၢ်သူန့ၣ် တကၠိဖိန့ၣ် တယါထီၣ်စုန့ၣ် ကပှီၤလီၤဝဲဖုသးပှၢ်တဂၤန့ၣ်ဒီး တမ့ၢ်လၢအဝဲဒၣ်ကၠီကပၢၤန့ၣ် အဝဲနီၣ်ဒီးသးဖျဲၣ်နၤဧၢ ကၠိဖိန့ၣ် ကၠီကပၢၤန့ၣ် ကျိပာ်အိၣ်ထီၣ်လံနၤ ကၠီကပၢၤန့ၣ် ကျိပာ်အိၣ်ထီၣ်န့ၣ် ဖဲတၢ်သူဒုန့ၣ် ခီၣ်ကစၢၢ်လၢ်န့ၣ် ပှၤ ချံးလီၤခီၣ်ညါပြူ ချံးလီၤခီၣ်ပြူန့ၣ်ကသ့ တၢ်တဲ စုန့ၣ်ကပှီၤဒီးဝဲဖုသးပှၢ်တဂၤန့ၣ် မ့မ့ၢ်လၢအသ့ၣ်ခိၣ်ပှၢ်န့ၣ် ကျိပာ်အိၣ်ထီၣ်ဖဲန့ၣ် ဘၣ်ဒီးဖဲအစုန့ၣ် ပှၤစုန့ၣ်ပဲသးဖီ ဖီန့ၣ် ကိးပသူလၢဖးဒိၣ်န့ၣ် ကအ့ၣ်လီၤန့ၣ်နၤဧၢ ပှၤတၢ်သူတဒုန့ၣ် တၢ်တဲတၢ်တသံထီၣ်ထီၣ်ဘၣ်နၤ လၢကအ့ၣ်လီၤဝဲဖုသးပှၢ်န့ၣ် ပှၤဘၣ်လၢ သဝီသးပှၢ်တၢ်ခံးန့ၣ် အိၣ်တတီၤဃီထံးခိၣ်ခိၣ်ထီန့ၣ် ပညိၣ်လၢကျိပျီန့ၣ် ဘူးကတုၤလၢတၢ်သူဒုန့ၣ် ခိၣ်သၣ်ဃံနၤတခံခိၣ်ထီန့ၣ် ကၠီဖိန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ကျိပာ်အိၣ်ထီၣ်ထံန့ၣ် တၢ်သူတဒုန့ၣ် လီၤထီၣ်ခိၣ်ညါပာ်အိၣ် ပှၤဘၣ်ဒ်န့ၣ် တၢ်တဲဒၣ်ခိၣ်န့ၣ် ခိၣ်နူာ်ပာ်အုးမးယလီၤနၤဧၢ လီၤထီၣ်ခိၣ်န့ၣ် တမ့ၢ်လီၤထီၣ်ခိၣ်ယိာ်ဘၣ် လီၤကျံၤလီၤဝဲဖုသးပှၢ်န့ၣ် ပာ်အိၣ် ဖုလံ မၤစၢၤ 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 ကၠီဖိန့ၣ် သဝီသးပှၢ်ဒီးပှၤဒူဖိဒီဖိ ပှၤဟဲက့ၤကၢညါ တၢ်သူဖးဒိၣ်ဒုန့ၣ် ရညါပူကနံၤ ဖဲန့ၣ်မိၤဆိဖးဘီသိၣ်ကွၢ်လီၤတၢ်ဃဲ ဃဲဃဲနၤ တဘျီဒီး ဝ့ၢ် မ့မ့ၢ်လၢမိၤဆိဖးတခိးဒီး ဖီလီၤနၤအံၤ ဒီးတၢ်သူ တၢ်သူဒ်တကလုာ်ဘၣ်အိၣ်လၢပှၢ်မုၢ်သီထီပူၤဒီးနၤအံၤ ဟဲတုၤမးလၢဒူပူၤလၢသဝီပူၤ တၢ်ဝဲတၢ်ဖးလီၤတိၢ်လီၤဆီညါနၤဧၢ တဘျီသဝီသးပှၢ်ဖးတၢ်ခံးတၢ်တၢ်ကဲကဲ လီၤတိၢ်လီၤဆီန့ၣ် ကနၣ်ဆိကလၢခံဒိဒၣ် ခါခါအံၤဒုး မၤကဲအါထီၣ်ကဒီး မ့ၣ်အူနီၣ်တပူဒီးခံပူဒီးနၤဧၢ တၢ်တဲအီၤ ဝါ ဖျဲးန့ၣ် ပှၤဒူဖိသဝီဖိန့ၣ် မၤကဲအါထီၣ်ကဒီး မ့ၣ်အူန့ၣ်တပူခံပူနၤဧၢ ကၠီဖိန့ၣ် မိၤဆိဖးဘီသိၣ်ဟဲလီၤလံ အဝဲနၢကွၢ်တၢ်သူဒု ဒီးလၢ မ့ၢ်ဘၣ်ဃးကၠီကပၢၤတၢ်တဲအီၤဖျီဖါတံၢ် ဒီးတၢ်သူဒီးနလဲၤနၢမးဘၢၣ်ဘၢၣ်န့ၣ်ဒီး အဘၣ်မနုၤလဲၣ် တၢ်သူအနၢပှၢ်တဝဲ တၢ်သူနၢပှၢ်ဒီးမ့ၢ်တၢ်တဲအဖိဒိၣ် နဲနၢစၢ်ဘၣ်ထံၣ် တၢ်သူတဒုအနၢလၢကီၢ်ကၠီၣ်ထံ နၢလၢသံးမနုၤလဲၣ် မ့ၢ်အတၢ်လဲၤအီၣ်ကမၣ်ဘၣ်မ့ၢ်ကီၢ်ကၠီၣ်ထံ ပှၤသံးဖိလၢပှၤမ့ၤဖိလၢပှၤဒိထီၣ်ပာ်တကၠိကၠိအဒၢနၤ တဘျီန့ၣ် တၢ်တဝဲဒိၣ်ခိၣ်ဒီးကၠီကပၢၤန့ၣ် ဟဲဃီၤနၢဝဲဃဲးဃဲး အတၢ်နၢလၢသံးမူၤမူၤနီၢ်နီၢ်နၤဧၢ ကၠီဖိန့ၣ် မ့မ့ၢ်လၢသဝီသးပှၢ်န့ၣ် လဲၤကွၢ်ဒွးဘၣ်ဃးလၢ တၢ်သူပှီၤဝဲတတၢၢ်ကစၢၢ်တၢ်န့ၣ် ဝါကသါက့ၤကူနံၤ ကူနံၤကူနံၤနၤ ပှၤတဘျီန့ၣ်ဘျီဒီး မၤတပ့ၢ်လၢၤနၤ တၢ်ဆူးတၢ်ဆါန့ၣ် တၢ်နာ်ဒီးလၢလီၤလဲၤလီၤပှီၤဒီတဂၤလီၤန့ၣ် ဖဲန့ၣ်အဝဲသံ သံလီၤန့ၣ် သဝီသးပှၢ်တၢ်ကဲကဲ ဒူဖိသဝီဖိသ့ၣ် သုခံဂၤသၢဂၤန့ၣ် လၢသးဟံၣ်ဖးလၢ်န့ၣ် သ့ၣ်ပာ်မ့ၢ်သ့ၣ်အဒုးအိၣ်တစှၤယံၤဘၣ် အဃိန့ၣ် တီၣ်ထီၣ်ဆိဘၣ်န့ၣ် တလါတထံၣ် တၢ်တဲပကပုၢ်နုာ်ဆိဘၣ်ကလၢအခီပူၤ အဃိန့ၣ် မ့ၢ်တၢ်တနၤညါဒ် မ့ၢ်မတၤဒုးကဟဲဒ် မတၤဒုးကဟဲဒ် တဲလီၤတံၢ်တဘၣ်ဘၣ်တဝဲ တဘျီန့ၣ် ပှၤဒူဖိသဝီဖိဖဲန့ၣ် ခံဂၤသၢဂၤန့ၣ် ဖဲကံၣ်ပူၤဖျဲးက့ၤသၢဂၤန့ၣ် ပှၤလဲၤတီၣ်ထီၣ်ဝဲပှၤခီ မူၤမူၤနီၢ်နီၢ်တယၢ်ဖိလီၤဒီး အတၢ်ဝံၤ ဝံၤလီၤန့ၣ် တၢ်တဲအပုၢ်နုာ်အဖဲပှၤခီပူၤန့ၣ် ပာ်ဖဲဟံၣ်ဖးလၢ်န့ၣ်ဃဲ ခံန့ၣ်ဒီးကျိပာ်အိၣ်ထီၣ်မနၤပာ်အိၣ်ထီၣ်ဘျီဒီး ပှၤသဝီသးပှၢ်အဖိမါန့ၣ်သ့ၣ်မံတန့ၢ်ယံၤဘၣ် ဟဲထီၣ်ကွၢ်တၢ်တဂၤ တဂၤတဂၤဖဲဟံၣ်မဲာ်ညါန့ၣ် တဘျီန့ၣ် မိၤဆိဖးဘီသိၣ်တဂၤ ဒိၣ်ခိၣ်တဂၤ ဒီးကၠီကပၢၤတဂၤ ဒီးသဝီသးပှၢ်န့ၣ် ဆ့ၣ်နီၤတဲသကိးဒၣ်အ့ၣ် တဲဝဲဒၣ်မ့ၢ် ဒီးတၢ်သူတဒုဒုနၢလၢသံးဒီဒီတဒုနၤ တၢ်မ့ၢ်လဲၤအီၣ်ကမူၤလဲၤအီၣ်ကမၣ်ဘၣ်ပှၤသံး ပှၤသံးခိၣ်ထံ ပှၤဒိပာ်တကၠိကၠိဟီဧါ လၢပှၤသဝီဖိဖဲကံၣ်ပူၤဖျဲးသၢဂၤန့ၣ် အကျါတဂၤန့ၣ် တဲဒၣ် တၢ်တဲအီၤဖိဒိၣ်ဧၢ ပှၤလိၣ်လၢဖါတံၢ်ယလီၤ တၢ်တဟါညါဒီး သးမၢဒၣ်ပှၤဒိဒၣ်လၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးမး ပှၤဒိဝဲဒၣ်န့ၣ် တဒၣ်အိၣ်တသီခံသီလံ အဃိန့ၣ်ဒီး သးမၢပှၤဒိန့ၣ် မ့မ့ၢ်လၢအသံးလၢအိၣ်တီၢ်ဒီး ပလူလီၤဖဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် ဘၣ်ဒီးကလဲၤအီၣ်ဘၣ်ဝဲဖဲန့ၣ်ဧါဒီး တဲဝဲဒၣ် ဝံသးစူၤလီၤ တၢ်တဲအီၤဖိဒိၣ် ဖါတံၢ်နာ်က့သ့ၣ်ဒ်မၤတဘၣ်ယံၤဘၣ် တဘျီဒီး မိၤဆိဖးဘီသိၣ်တၢ်တဲအီၤဘၣ်နီတမံၤ ဖါတံၢ်ဧၢ တၢ်လၢကဲထီၣ်ပှၤကညီနာ်က့သ့ၣ်အံၤန့ၣ် ပတသ့ၣ်ညါဘၣ်လၢတၢ်ကဟဲကဲထီၣ်သး ပမ့ၢ်သ့ၣ်ညါတၢ်ကဟဲကဲထီၣ်သးကဲကဲန့ၣ် တမ့ၢ်လၢပှၤကအဲၣ်ဒိးမၤကဲန့ၣ်နီတဂၤယံၤဘၣ် တၢ်တဲအီၤ တလိၣ်ဆိကမိၣ်ဆိကမးနီတမံၤတဂ့ၤ တၢ်ပှၤသံလံဒီး တဘျီန့ၣ် အဝဲသ့ၣ်န့ၣ် တဲသကိးတၢ်ဖဲန့ၣ် နံၤနူၤနံၤနူၤ မ့မ့ၢ်လၢတဝီသးပှၢ်အမါ ဒီးတၢ်ပိာ်မုၣ်လၢဟဲလၢဝ့ၢ်အပူၤန့ၣ် အဝဲမၤထီၣ်ဝဲစးပၠိတခွးနၤဧၢ, ဒ်သိးပကတဲမးမံၤချီဧါ မၤဒီးဆီညၣ်မူမူနီၢ်နီၢ်ယံလီၤ. ဒိထီၣ်ဝဲဖးဒိၣ်ဖဲန့ၣ်တကပၤနၤ, ဒိထီၣ်ဝဲဖးဒိၣ်ဖဲန့ၣ်တကပၤဝံၤလီၤန့ၣ် ပှၤတုၤလၢဝံၤလီၤဒီး ကဘၣ်ဆံတနၣ်ရံၣ်ဘျဲၣ်ဘျဲၣ်နၤ, တဝီသးပှၢ်အမါဒီးဟဲထီၣ်လံ, ကဲကဲ တၢ်တဲအီၤဒိၣ်ဖုသ့ၣ် ဖုသ့ၣ်ဝဲၢ်သ့ၣ်, ကဲအီမ့ၤချီ မ့ၤချီတဝဲဒၣ်, မ့ၢ်လီၤဘဲဘၣ်ဖုးမး မုၢ်နၤတၢ်ခံးဘၣ်အိၣ်ခိးအိၣ်ခိးဒီးတၢ်ကဲန့ၣ်, ဘၣ်သ့ၣ်သ့ၣ်ဒီးသုကလီၤဘဲ အံၤအီဆူၣ်ထီၣ်သးလၢမ့ၤဖိထံဖိတၢ်တဲအီၤ လၢမ့ၤချီဖိမနၤဖိ, တဝီသးပှၢ်ကွၢ် ကဲတၢ်တဲအီၤဒိၣ်ဖုသ့ၣ် ဖုသ့ၣ်ဝဲၢ်သ့ၣ်, ပကယါဆိယမ့ၤချီနီၣ်တဂၤတခွးခံခွးယါတၢ်တဲအီၤ, က့ၤကုဒီး ပကဘၣ်အိၣ်ခိးတၢ်ဒီဒီတနၤဒံး တနီၤနီၤလၢမ့ၢ်ဘၣ်သးအီၣ်ဆၢအီၣ် လၢအီၣ်မ့ၢ်တဂၢၢ်ဆၢတအီၣ်ဘၣ်န့ၣ်, ပှၤတဘျီန့ၣ် တၢ်တဲနၤခွဲးလီၤ ယၤခွဲးလီၤခဲန့ၣ်, ပှၤတဘျီန့ၣ် ဖဲန့ၣ်သတူၢ်ကျါန့ၣ်, မ့ၢ်ဘၣ်ဃးဒီးလၢပကတဲမိၤဆိဖါတၢၢ်ကွဲၤဒီး ဖါတကိးအပုၢ်ဒ့န့ၣ်ဟဲတုၤနၤ, တဝီသးပှၢ်တဲအီၤ ဖျီဒိၣ်ဖု, ဘၣ်ပိာ်ဘၣ်ပိာ်တဝဲ, အီၣ်စးပအီၣ်မ့ၤချီယၤတၢ်တဲအီၤ ပှၤအီၣ်မ့ၤချီန့ၣ် မ့ၢ်တၢ်တဲအီၤဖျီဒိၣ်ဖု, ဖုမ့ၢ်ကျိပာ်အိၣ်ထီၣ်လဲၤလိာ်ဒီးအံၤဒီး သးမါဒီးသူၣ်ကိၢ်သးဂီၤတၢ်ဒီး, မၢလီၤသးဟဲကွၢ်စးပနသုတထံၣ် ဒီးမ့ၢ်မတၤဒုးတၢ်ဂ့ၢ်တၢ်ကျိၤသဲး, ကဲထီၣ်သးလဲၣ်, မ့ၢ်ကဲထီၣ်သးမ့ၢ်အိၣ်ဒီးမၢသးမၤစၢၤနၤ, အဃိန့ၣ်သးဟဲကိးဃုာ်တၢ်ဒီးဖိဒိၣ်ဖါတကိးပုၢ်ဒ့ဂၤမ့ၢ်တၢ်တဲအီၤ ဒီးတၢ်ကဲထီၣ်သးမၢပှၤသံမုာ်တဂၤဒီးလံတဝဲဒၣ်, အဃိန့ၣ်ဒီး တၢ်သံတဂၤဒီး တၢ်သူတဒုန့ၣ်ထံၣ်ဧါတၢ်တဲအီၤ ပှၤတဝဲဒၣ်သးမါန့ၣ်သူၣ်ကိၢ်သးဂီၤယဲ အံၤတၢ်မၤဒီးတၢ်ဖဲတၢ်တတီၤညါအံၤသးတချုးတဒါတဝီယဘၣ်နၤ တၢ်တဲအီၤဒိၣ်ဖု, ဒီးသးမါဂၤဒၢပှၢ်ထီၣ်ဘျီဒုး မ့ၢ်ကအိၣ်ဖျဲၣ်ခဲဂီၤခဲမါခဲမုၢ်ဂီၤခဲမဟါသးတယာ်တဘၣ်ယဘၣ် တၢ်တဲအီၤ တဝီသးပှၢ်တၢ်ခံးတၢ်တဲအီၤ လိၣ်ဆိကမိၣ်ဆိကမးနီတမံၤဘၣ် တၢ်တဲအီၤဒိၣ်ဖု, သးတဆိကမိၣ်ဆိကမးနၤနီတမံၤဘၣ် သးတပာ်ဒ့ၣ်ပာ်ကမၣ်နၤဘၣ်, နဲဒၣ်န့ၣ် နမါအဒၢဒၢပှၢ်ထီၣ်ဒီး ကအိၣ်ဖျဲၣ်ခဲဂီၤခဲမဟါ တမ့ၢ်နကသ့ၣ်ညါဘၣ် ဒီးနကဘၣ်အိၣ်လၢနမါကပၤ တၢ်တဲအီၤ သးအိၣ်ဒုးသးအိၣ်ထီဘိမး တၢ်တဲအီၤဒိၣ်ဖု, တၢ်မၤဒီးသးက့ၤတၢ်တတီၤညါအံၤဒီး ဟၢဖၢန့ၣ် ဆါတၢ်တပဲာ်ပဲာ်တပဲာ်ပဲာ်ယဲန့ၣ်, ယဃုပာ်နၤသ့ၣ်မုၢ်အဘိ ယမၢအိၣ်မးလၢမ့ၣ်အူထံးယဲန့ၣ်, ဆိကမိၣ်လၢတနၤတခွဲးယဲတဘၣ်နီတမံၤဘၣ် တၢ်တဲအီၤ, ကဲန့ၣ်မ့ၢ်တဘၣ်နီတမံၤဘၣ်ဒီး ဟဲဟဲအီၣ်မ့ၤချီတဝဲ, တဘျီန့ၣ် အဝဲသ့ၣ်န့ၣ် အီၣ်သကိးဝဲမ့ၤချီဖိမနၤဖိန့ၣ်, တုၤလၢအီၣ်အီဝဲဝံၤလီၤဒီး, မ့ၢ်ဘၣ်ဃးလၢ ဒိၣ်ခိၣ်ဒီး ကၠီကပုာ်န့ၣ် ဆ့ၣ်နီၤထီၣ်ဖိလီၤခိၣ်တဲသကိးဒၣ်နံၤနူၤ, နံၤနူၤနံၤနူၤခံဂၤန့ၣ် ဖးဒိၣ်ခိၣ်ဒီးကွၢ်ထီၣ်ဝဲတၢ်ပိာ်မုၣ်န့ၣ် တၢ်စဲးဝဲယဲ, တဘျီန့ၣ်ကွၢ်ဝဲ ဖးကပုာ်မ့ၢ်သးန့ၣ် ကဲတၢ်တဲအီၤဖုဒ့, အီၣ်တၢ်တွဲတၢ်ပှၤဖီစးပျိတဂၤဒီး ဖးဝံၤညါန့ၣ် တၢ်တဲအီၤဒ့မုၣ်တဂၤဒီး, အစၢဒိၣ်ဝံၣ်တမီၢ်ယဲဒ်သးတအီၣ်ဘၣ်နီတဘျီယဲဘၣ်နၤ ပှၤလၢဖီတၢ်ဝံၣ်ယဲ, လၢနၤမး, နတၢ်ဆိကမိၣ်ယဲလဲၣ်တၢ်တဲအီၤ တၢ်ယဲန့ၣ်နတဲလၢဝံၣ်ဒံးတဝဲ, လၢသးအိၣ်လၢမးန့ၣ် တၢ်တဲဝဲဒၣ်လၢန့ၣ် ပှၤဖီတၢ်ဝံၣ်ဒိၣ်န့ၢ်အဆၢဝံၣ်ဒံးတၢ်တဲအီၤ, အဝဲတဲယဲန့ၣ်တဘျီဃီန့ၣ် လၢန့ၣ်တဂၤန့ၣ် အီၣ်ဝဲဘၣ်လီၤ ဘၣ်ဆၣ်သနာ်က့န့ၣ် အဲၣ်ဒိးတဲဂ့ၤလိာ်ကွဲနၤဧၢ, ဖဲလၢဂၤလၢနတၢ်တဲအီၤ, မိၤဆိဖးဘီသိၣ်အဖိမုၣ်မ့ၢ်အမိၢ်လဲၣ် ဘၣ်လၢအဖိမုၣ်သ့တဝဲဒၣ်, မ့ၢ်ဘၣ်ဃးလၢကဖီလီၤဒီး ဖီတၢ်န့ၣ်ဝံၣ်တၢ်ဖးညါ အံၤန့ၣ် နခွဲးလီၤတၢ်တခွးန့ၣ် နဘၣ်အီၣ်ညါတစှၤမီဘၣ်, မ့မ့ၢ်လၢန့ၣ်ဒုး တထံၣ်တမီတထံၣ်တခွးတဝဲဒၣ်, အီၣ်ဘဲတဝၣ်န့ၣ်ဖီတၢ်န့ၣ် ဒီးဒိၣ်ပိာ်မုၣ်ဒီးဂ့ၤဒံးသံဝါသံတလီၤအဲၣ်လီၤကွံလီၤယဲနၤဧၢ, တဲကတၢၢ်န့ၣ် မိၤဆိဖးဘီသိၣ်န့ၣ် ဟဲနၢ်ဟူချုးနၤ လဲၣ်, အီၣ်အီၣ်တၢ်တဲအီၤဖိဒိၣ်, တၢ်ဖိလဲၣ်ဝဲကဲန့ၣ်ဧါ, သးဘုဖီန့ၣ်ဒီး စးထီၣ်မ့ၢ်လၢဟဲအိၣ်န့ၣ်ဒီး တၢ်လီၤမးညါရူၤရူၤရူၤ, နအီၣ်တၢ်ဆူၣ် နအီၣ်တၢ်ဝံၣ် နအီၣ်တၢ်ဘဲမးတဘၢဘၢအံၤ ဒၣ်ဝဲဒၣ်ဝဲ, မ့ၢ်ကဲတုၤဒီးလၢဟံၣ်လၢဃီတဒီးတပဲာ်မး, ယကမၢယဖိမုၣ်ဒီးယမါမ့ၢ်ဖီယနၤတၢ်တဘျီလၢ်လၢ် မ့ၢ်ပုၢ်န့ၣ် အါနၤလၢ အံသၣ်လၢအခးဟီတပှၢ်တၢၢ်ဟီခးလၢနအီၣ်တလီၤလီၤဘၣ်ထံး တဘျီလၢန့ၣ်တဂၤဒီး မဲာ်သၣ်ထီဂၢၢ်လံန့ၣ် မဲာ်သၣ်လီၤသံလီၤဝါကၠီဒီး ဖးဒိၣ်ခိၣ်နံၤအီၤ, ဖီလီၤ, ပှၤပၢ်နၢ်ဟူလံနမၤယီၤလီၤတဝဲ, ပှၤကၠီကပှဲၤကွၢ်တၢ်ဟံး မၤတၢ်တဘၣ်နၢ်ကၠိၣ်လီၤ မဲာ်ဆှးဒုးမဲာ်ဆှးယဲၢ်, တၢ်အိၣ်လၢပှၤဟံၣ်ပှၤဃီယဲၢ်န့ၣ်ဒီး, တၢ်မ့မ့ၢ်လၢမိၤဆိဖးဘီသိၣ်ဒီး တၢ်တပာ်ဒ့ၣ်ပာ်ကမၣ်ဘၣ် တၢ်တဲဂဲၤလိာ်ကွဲန့ၢ်ဆူၣ်အီၤယဲၢ်န့ၣ်တၢ်လီၤ. တဘျီဒီး မ့မ့ၢ်လၢအဝဲဒၣ်ဖးဒိၣ်ခိၣ်န့ၣ် ကွၢ်တၢ်မိၤဆိဖးဘီသိၣ်မ့ၢ်သး တမ့ၢ်ဘၣ်တၢ်တဲအီၤကၠီ တၢ်တနၤညါအံၤမုၢ်တဖျၢၣ်ဖိခါခါန့ၣ် ဘၣ်ယၤဒ်သိးလၢတၢ်အိၣ်သးမူခိၣ်ကလံၤသီၣ်ဂီၤ ဟဲက့ၤဘၣ်လီၢ်ဘၣ်စးထီၣ်ကယီကယီလံမုၢ်တၢ်တဲအီၤ, သးတူၢ်ဘၣ်န့ၣ်မး. မိၤဆိဖးဘီသိၣ်တၢ်တဲအီၤ သးနသးတူၢ်ဘၣ်က့န့ၣ်ကလဲၣ်တၢ်တဲအီၤ, မ့ၢ်တူၢ်ဘၣ်က့န့ၣ်ဒီး တမံၤမံၤမ့ၢ်မ့ၢ်ဒီး ကဲနသုခံဂၤအံၤ သုမံဘၣ်လံဧါ, သုမ့ၢ်တမံဘၣ်ဘၣ်ဒီး သုက့ၤမံတခီ တၢ်တဲအီၤဘၣ်နီတမံၤဘၣ်. မ့မ့ၢ်ကၠီကပှဲၤတၢ်တဲအီၤ ဖါတံၢ်မံလၢနၤတခီ နမ့ၢ်လီၤကအိၣ်လီၤကွဲကွၢ် တဝဲဒၣ်အဝဲမုၢ်ပမံဘၣ်တပဲာ်လံ, ဒ်လဲၣ်ဒ်လဲၣ်ဒီး သးကအိၣ်ခိးဒၣ်လၢပှၤဒူဖိတဝီဖိန့ၣ်, တဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤတဲသကိးတၢ်နံၤနူၤ, နံၤနူၤနံၤနူၤန့ၣ် မိၤဆိဖးဘီသိၣ်ဒီးက့ၤထီၣ်လၢဟံၣ်ပူၤ, က့ၤထီၣ်တဲသကိးတဝီသးပှၢ်နၤဧၢ, တဘျီန့ၣ် တၢ်ဆၢကတီၢ်န့ၣ်လဲၤတရံးသးကဘၣ်လၢ 12 နၣ်ရံၣ်လီၤန့ၣ်, ကဘၣ်ဖဲ 12 နၣ်ရံၣ်န့ၣ် တၢ်ဘှ့ၣ်တၢ်ဘှီၣ်ယ့ ယၤဖိပှၤအိၣ်ခိးတၢ်ဖဲဟံၣ်မဲာ်ညါဖဲန့ၣ် ခံဂၤသၢဂၤန့ၣ် ဒီးပျးလၢကလံၤန့ၣ် ကလံၤကသုကသုန့ၣ် မၤက့ၤမုၢ်လၢတဆံးအပူၤဧါ. တၢ်ခံဂၤသၢန့ၣ် ဆၢထၢၣ်ကွၢ်တၢ်တူၢ် ကွၢ်တၢ်လၢ အဝဲဒၣ်ပှၢ်ကတီၢ်ထံးအိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ် တၢ်ဖျါသူသူသူဒ်သိးပှၤကညီတဂၤနၤဧၢ ဆၢထၢၣ်ကွၢ်တၢ်ဖဲန့ၣ်တမီၢ်ဘၣ်နၤ. တဘျီမိၤဆိဖးဘီၣ်သိၣ်န့ၣ် ကွၢ်လီၤဝဲ တၢ်ခံဂၤသၢဂၤန့ၣ် မ့ၢ်အဆၢထၢၣ်ကွၢ်ဒီးမတၤဒုတမံၤလဲၣ်နၤ. ဆၢထၢၣ်ကွၢ်ဒီးဘၣ်တဖၠၣ်ဖိလံ. တဘျီန့ၣ် မိၤဆိဖးဘီၣ်သိၣ်န့ၣ် ဟဲလီၤန့ၣ် ဟဲလီၤဖြီဖြီဖြီ ဟဲလီၤတုၤလီၤဒီး ဖီလီၤ တၢ်တဲဒီပုၢ် နသုကွၢ်ယိၤကွၢ်ထီမတၤဒုလဲၣ် တၢ်တဲ တမ့ၢ်ဘၣ် တၢ်တဲဒီပုၢ်ဘီၣ်သိၣ်, သးထံၣ်တၢ်သူသူလီၤဃာ်လၢပှၤကညီလဲၣ်နၤ တဲဝဲဒၣ်. ဒီးမိၤဆိဖးဘီၣ်သိၣ်န့ၣ် တၢ်တဲအီၤဖျီဖးလီၤ. အန့ၣ်န့ၣ် ဒီးဖဲသ့ၣ်ဖှံဖးဒိၣ်တခိၣ်န့ၣ် ခီၣ်ထံးန့ၣ် ဖျါသူသူတဂၤ တဲဝဲဒၣ်ပှၤကညီတဂၤန့ၣ်. တဘျီဒီး ဖဲန့ၣ် တဝီသးပှၢ်ဟဲနၢ်ဟူချ့က့ၤ တဝီသးပှၢ်တၢ်ခံးန့ၣ်, တၢ်တဲဒီပုၢ်ဧၢ, နထံၣ်တၢ်သူသူသူဂ့ၤ ဒ်လဲၣ်ဒ်လဲၣ်ဂ့ၤဒီး သုထံၣ်ဒီးသုတဘၣ်လိၣ်လဲၤစံၣ်ကွၢ်ရ့ၣ်အီၤ, အိၣ်ဒၣ်ဝဲဒ်ကျီဒ်ကျါန့ၣ် မ့ၢ်တဟဲမၤစိၤဝဲစဲးဝဲတလိၣ်မၤတၢ်ရ့ၣ်တဂ့ၤ, တဘၣ်လိၣ်လဲၤထီၣ်လၢတၢ်ချၢရ့ၣ်နၤဟါ. လိၣ်လဲၤထီၣ်တၢ်ချၢအီၤဒ်မ့ၢ်, ဒီးသးထံၣ်ဝဲပှၤတဂၤန့ၣ် အမဲာ်သၣ်ဒီးဘၣ်ယၤ ယကွၢ်ဘၣ်ယၤတၢ်ခံးကျါမုၢ်မုၢ်နီၢ်နီၢ်လဲၣ်, ဒီးသးကွၢ်ဖျါစ့ဒီးတကၠိၣ်ယသးတ့ၢ်တဘၣ်နၤ. ဖဲဒ်န့ၣ်ဘၣ်လၢမိၤဆိဖးဘီၣ်သိၣ်ဃၣ်ကလီၢ်ခံကဟဲက့ၤဒီး နၢ်ဟူဝဲတၢ်သၢဂၤန့ၣ် တဲလီၤအၢတမံၤအီၤ တၢ်တဲဒီပုၢ်, မ့မ့ၢ်လၢပှၤတဂၤဖဲနထံၣ်န့ၣ် အမဲာ်သၣ်မဲာ်နါအပိာ်အပၢ်မၤသးယလဲၣ်. တၢ်တဂၤန့ၣ် အပိာ်အပၢ်န့ၣ် တၢ်တဲဝဲဒၣ် အနီၢ်ဖးဒိၣ်ဖးထီညီက့ၤ, တၢ်မုာ်ဟီဒ်န့ၣ် အမဲာ်သၣ်န့ၣ် အဒိၣ်ပိာ်ခွါဖးဂ့ၤညါပှၤတဂၤန့ၣ် အဖျီဒၣ်လၢအခိၣ်မီၤတဘ့ၣ် ဒီးအကျိတခိၣ်, သိးတၢ်ဆ့ကူဆ့ကၤဒ်သိးပှၤကညီမိၤဆိဟးဃုအီၣ်ဃာ်တၢ်မုၢ်ဆ့မုၢ်ဂီၤက့န့ၣ်လီၤ. တဲယဲန့ၣ်ဘျီန့ၣ် တၢ်တဲဝဲဒၣ် မ့မ့ၢ်လၢဖးဝံၤန့ၣ် တၢ်တဲအီၤအၢတမ့ၢ်ဘၣ် တၢ်တဲအီၤဖါတံၢ်, ပှၤတဂၤန့ၣ် အမဲာ်သၣ်န့ၣ် ဟဲဘၣ်ဒီဒ်သိးမိၤဆိဖးဘီၣ်သိၣ် ကဒၢကဒၢမ့ၢ်ဧါ, အမဲာ်သၣ်ဟဲတွဲၢ်ဂုာ်သးမ့ၢ်ဧါ. အကွၢ်ထီၣ်ဝဲမိၤဆိဖးဘီၣ်သိၣ်မဲာ်သၣ်ဘျီ, အမဲာ်သၣ်ဟဲတွဲၢ်ဂုာ်သးဒီး တၢ်တဲအီၤ, တဘျီန့ၣ်မိၤဆိဖးဘီၣ်သိၣ်န့ၣ် နၢ်ဟူန့ၣ် အခိၣ်ခိးထီၣ်မၤရၤနၤ, ဆိကမိၣ်ထီၣ်ဝဲတၢ်လၢသးပူၤ, မ့ၢ်ဘၣ်ဒီးသးကၠီဟီနၤ ဆိကမိၣ်ဝဲ. တဘျီမိၤဆိဖးဘီၣ်သိၣ်န့ၣ် ကွၢ်ဃီဖးဝံၤန့ၣ် ကဲတၢ်တဲအီၤ ဖိဒိၣ်, နထံၣ်ပှၤတဂၤန့ၣ် အပိာ်အပၢ်ယလဲၣ်ဒ်တဲ နကဲတဲပၠးခဲလၢာ်ခဲဆ့ဒီးကဆိးဒီးကတ့ၢ်ဒံး တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးလၢ အိၣ်တနံၤလၢသးလဲၤဃုအီၣ်ခးတၢ်လၢသးတကိးခွါပခံဂၤအံၤမး, ပကလဲၤခးဝဲဒၣ်ထိးမံၤန့ၣ် တၢ်တနၤန့ၣ် တၢ်တဲဝဲဒၣ်, ပှၤဟဲလၢသ့ၣ်ခီၣ်ထံးတဂၤန့ၣ် အမဲာ်သၣ်မဲာ်နါန့ၣ် တၢ်တဲဝဲဒၣ် အလီၤဂာ်ဒ်သိးနၤန့ၣ် အတၢ်မၤနီၣ်ဖးဒိၣ်ဖးထီ နညၣ်န့ၣ် သိညိသိညိ, မုၢ်နၤတၢ်ခံးဘၣ်ယၤဒီး တၢ်ခံးတဘၢမုၢ်န့ၣ် သးကွၢ်န့ၣ် ဖျါစ့ဒီးယဲၢ်တဲဝဲ မ့ၢ်ပျဲထံၣ်သးတမံၤယါတဲတဘၣ်ဘၣ်. အတၢ်ဖျီၣ်ဒီးခိၣ်ဖျီၣ်, ဘျီန့ၣ် အတၢ်ကိးတၢ်သိးဒၣ်ဝဲန့ၣ်ဝဲန့ၣ်, တဘျီန့ၣ် တၢ်တဲဝဲဒၣ် တၢ်တနၤန့ၣ် တၢ်တမၤတံာ်တာ်သးယဲၢ်ဘၣ်. တဘျီလၢခံကဒီးတနၤဒီး, လၢခံကဒီးတနၤန့ၣ် တၢ်တဲသးဟဲက့ၤမံအိၣ်သကိးတၢ်ဘၣ်ဃးလၢ မိၤဆိဖါတၢၢ်ကွဲးဒီးမိၤဆိဖါတခိးန့ၣ်, အဃိန့ၣ် တၢ်တနၤန့ၣ် ခဲန့ၣ်တၢ်ကဲထီၣ်ကဒီးသးဒီးပှၤဒီး ဘၣ်ဃးလၢ ဘီသိၣ်ဝံနါဖးဒိၣ်တဒုန့ၣ် တပြံဘီသိၣ်ဝံနါဘၣ် တဲဝဲဒၣ်. ပှၤတဲကတၢၢ်န့ၣ် မိၤဆိဖါဘီသိၣ်ပူၤ မဲာ်သၣ်ထီၣ်ဂၢၢ်မးယဲၢ်န့ၣ် ကၠီၣ်ထံမးသး ဆိကမိၣ်ထီၣ်တၢ်လၢသးပူၤ, မ့ၢ်ဘၣ်ဒီးသးကၠီဖးယိၤဟီၣ်ဟီဧါ, မ့ၢ်ဒ်မ့ၢ်ဘၣ်ဟီဧါ, ဘၣ်ယၤမိၤဆိဖါဘီသိၣ်အကၠီန့ၣ် ဘၣ်ယၤတဲဝဲဒၣ်ဒီး ဆိကမိၣ်ဒၣ်ဒီး ဘၣ်ယၤတၢ်သံဖးယံာ်လံဒီး, ဖဲန့ၣ်သတူၢ်ကျါန့ၣ် တၢ်တဲဝဲဒၣ်, လၢတၢ်ခံးကျါန့ၣ် တၢ်ဟဲကိးပသူတၢ်န့ၣ်လီၤလံ ဝဲ, တဘျီန့ၣ် အဝဲသ့ၣ်န့ၣ်ကွၢ်ဃီၤလံ, ပှၤဖျါလၢတၢ်ခံးသူတၢ်ဟဲဘူးထီၣ်, အိၣ်ဘူးထီၣ်ဘူးထီၣ်ဘူးကတုၤလၢစ့ကွီၤချၢဖဲ မိၤဆိဖါဘီသိၣ်ဒီး အဝဲဒၣ်တဝီသးပှၢ်ဖါတၢ်ခံးမၤဝဲဒၣ်ဟံၣ်ဟီၣ်ကဝီၤအလီၢ်န့ၣ်, အိၣ်ဖဲတၢ်ချၢဖဲန့ၣ်တဘူးတယံၤဘၣ်ဃဲ မိၤဆိဖါဘီသိၣ်ထံၣ်ဒ်န့ၣ်, ခီၣ်ကစၢၢ်လၢလီၤကၢ်ဘူးကလီၤဃံၤဒီး ပှ့ၢ်ပှၤဘၣ်ဖီဂၢၢ်နၤဧၢ, ခီၣ်ကစၢၢ်လၢလီၤကၢ်န့ၣ် တမ့ၢ်လၢမိၤဆိဖါဘီသိၣ်န့ၣ်ပျံၤအကၠီတမ့ၢ်ဘၣ်. တၢ်မၤတၢ်လီၤကမၢလီၤကမၣ်ဘၣ်အီၤ လၢတၢ်တတိၢ်သူၣ်ပာ်သးပူၤန့ၣ် အဝဲထံၣ်ဒီးကၠီတပဲာ်ဒီး, အိၣ်လၢသးပူၤဒီး ဘၣ်ယၤဒီးအကၠီန့ၣ်သံဖးယံာ်ဒီးန့ၣ် န့ၢ် 10 ဘျဲၣ်ဘျဲၣ်လံဒီး, အံၤဒီးအကၠီတဂၤဒီး တၢ်ဟဲက့ၤဒၣ်ဖဲလဲၣ်. ပှၤတၢ်တဲတၢ်တဘၣ်တဲတၢ်တပူၤဘၣ်, တၢ်ခိၣ်န့ၣ် တၢ်ခိၣ်တနီၤမးယနၤ မိၤဆိဖါဘီသိၣ်န့ၣ်, ကွၢ်ထံဝဲအကၠီန့ၣ် အကၠီတဲဖဲလဲၣ်, မိၤဆိဖးဒိၣ်ဖါဘီသိၣ် မိၤဆိဖးဒိၣ်လၢအိၣ်ဒီးတၢ်အူတၢ်ပီ ပှၤအဲၣ်ဘၣ်အီၤ ပှၤယူးယီၣ်ပာ်ကဲအီၤ, ယဖိမုၣ်န့ၣ် ပာ်ဂဲၤလၢအဖိမုၣ်, ယမါန့ၣ် ပာ်ဂဲၤလၢအမါ, ဖျီတဘျီညါအံၤ, နသူၣ်ဘၣ်ဖှီၣ်သးဘၣ်ဖှီၣ်မးတဘၢဘၢဒ်မ့ၢ်လီၤ နထံၣ်ဒီးကၠီန့ၣ် ဟါ, ဝံၤဒ့ ဝဲတဲကတၢၢ်န့ၣ်, ဝဲ, တဘျီမိၤဆိဖါဘီသိၣ်န့ၣ် ကွၢ်ဃီၤဒီးတၢ်တဲအီၤကၠီယိၤဟီ, နၤသပှၢ်ကတၢၢ်လၢတၢ်တဲအီၤ, က ကၠီသပှၢ်ကတၢၢ်လီၤ တၢ်တဲအီၤ ဖုဒ့, နကွၢ်နီၣ်ကၠီတဘၣ်လၢၤဒ်မ့ၢ်ဝဲလဲၣ် တၢ်နံၣ် 10 ဘျဲၣ်လီၤဒီး ဘၣ်လီၤနကွၢ်နီၣ်တဘၣ်န့ၣ် ပှၢ်မိၤဆိဖါဘီၣ်သိၣ်န့ၣ် လီၤကမၢကမၣ်ယၤ တဘျီလၢဖးဒိၣ်ခိၣ်န့ၣ် ကွၢ်ဃီၤဝဲဒၣ်မိၤဆိဖါဘီၣ်သိၣ်န့ၣ် အၢ တၢ်တဲအီၤ ကၠီ ဖါဘီၣ်သိၣ်, ဘၣ်ဒီးလၢအိၣ်တနၤန့ၣ် ထံၣ်ဝဲဒၣ်နတဲနကၠီန့ၣ် ဘၣ်ဒီးသပှၢ်ကတၢၢ်လီၤမၢ် တၢ်တသံဒံးဘၣ်, တၢ်မလီၤကမၢကမၣ်ဘၣ်က့, ဒီးလၢအိၣ်တနၤန့ၣ်ဒီး ပတထံၣ်တၢ်နီတမံၤဘၣ် နထံၣ်တဂၤဂၤန့ၣ် ဒ်တယာ်တဘၣ် တယာ်တၢ်တဘၣ်လဲၣ်နၤတဲဝဲ, မိၤဆိဖါဘီၣ်သိၣ်ကွၢ်အီၤဒီး တၢ်တဲအီၤကၠီဧၢ, ဒီးနမ့ၢ်အိၣ်ဝဲဒ်ဒီး ဘၣ်မနုၤဃိနတဟဲက့ၤမၤဖျါထီၣ်နသးဘၣ်လဲၣ် တၢ်နံၣ် 10 ဘျဲၣ်ဘျဲၣ်အံၤဒီး နတဟဲက့ၤမၤဖျါထီၣ်နသးတဲဝဲ အပှၤနၤ, တဘျီမိၤဆိဖါဘီၣ်သိၣ်အကၠီဖးယိၤဟီန့ၣ် တၢ်တဲကဲ တၢ်တဲအဖုဒ့, လၢညါတဘျီန့ၣ် နဆိကမိၣ်လၢနသုမၤသံယၤန့ၢ်လံန့ၣ် တန့ၢ်ဘၣ်. နမိၤဆိခံဂၤန့ၣ် ခိးခးသးန့ၣ် လၢဝဲတဂၤန့ၣ် အတၢ်ခးဘၣ်ဝဲသးသရၣ်န့ၣ် အတၢ်ဘၣ်ဖးခၢၣ်ဒၢၣ်လီၤ အခိၣ်သၣ်ဃံန့ၣ်, တၢ်မၤလၢသးန့ၣ် တဘၣ်ဖးခၢၣ်ဒၢၣ်ဘၣ်. တၢ်ဂ့ၢ်တၢ်ကျိၤန့ၣ် ပှၤဆိကမိၣ်လၢသးသံ, သးတသံဒံးဘၣ်. ကဲဒၣ်မိၤဆိစုတဘျီ လိၣ်ကဲမိၤဆိဧါ ထွံၣ်, တူပျဲၤန့ၣ်, နံၤနီၢ်ကမူကမူကမူနၤ, ကွၢ်ဝဲန့ၣ် မိၤဆိဖါဘီၣ်သိၣ်န့ၣ် ပှၢ်လီၤကမၢလီၤကမၣ်ယဲ, တဘျီန့ၣ် အကၠီန့ၣ်ကွၢ်ကဲဖုဒ့, ဒ်လဲၣ်ဒ်လဲၣ်ဂ့ၤ ခံမံၤတမံၤဒ် ကၠီဒ်တပာ်ဒ့ၣ်ပာ်ကမၣ်နၤဘၣ်, ကဲဟဲဃီ, ဟဲက့ၤထီၣ်လၢတၢ်ချၢအံၤ ပကတဲသကိးတၢ်စဲးဖိ တၢ်တဲ, တဲကတၢၢ်န့ၣ် မိၤဆိဖါဘီၣ်သိၣ်န့ၣ် အဝဲကလဲၤထီၣ်ယဲနၤ ကလဲၤထီၣ်ဘျီဒီး, ဝဲနၤ, တဘျီတမံၤဘၣ်ဃးလၢ ဖးဒိၣ်ခိၣ်န့ၣ် ဖ့ၣ်ထၢညါစုန့ၣ် ချုးသးနၤ, ကဲတၢ်တဲအီၤကၠီ, လဲၤထီၣ်တဂ့ၤ လဲၤထီၣ်တဂ့ၤ, တၢ်ဝဲန့ၣ်ဘၣ်သ့ၣ်သ့ၣ်တမ့ၢ်နကၠီဘၣ်သ့ၣ်သ့လီၤ. ဘၣ်မနုၤဃိ မ့မ့ၢ်ဘၣ်ဖုးနကၠီသပှၢ်ကတၢၢ်ဒီး ပှၤကညီန့ၣ် ကဘၣ်ဟဲလီၤဖဲစ့ကွီၤပူၤ, ဖဲတၢ်ဒီသဒၢအဟီၣ်ကဝီၤပူၤယဲ, အံၤဒီးအဝဲတဟဲလီၤဘၣ်ဒီး, ကမၤတၢ် ကမ့ၢ်ဒၣ်ဘီၣ်သိၣ်ဝံနၢ်ကွဲးန့ၢ်လွဲန့ၢ်နၤလီၤ. အတဲကတၢၢ်ဒီးဒိၣ်ဖုဖါတၢ်ခံး တၢ်တဲအၢဒီးဒိၣ်ဖု, တၢ်ဝဲဒ်သိးဒီးပုၢ်ဒၢန့ၣ်တဲဝဲအသိးလီၤ ဘၣ်လီၤ. မ့မ့ၢ်ဘၣ်ဖုးနကၠီသပှၢ်ကတၢၢ်ဟဲလီၤဝဲန့ၣ်လီၤ. တဲတနီၤနီၤဒီးကတဲဒီး မိၤဆိဖါဘီၣ်သိၣ်ကဲဒၣ်လၢ မိၤဆိဖးဒိၣ်ဒီတဂၤညါဒီး ပှၤဘၣ်က့ၤတဲကဒါအီၤယဲန့ၣ်, တဘျီတခီၣ်ဒီး အဝဲသူၣ်လီၤတထုးသးလီၤတထြီယဲ တၢ်လီၤကမၢကမၣ်မးဒ်ဧါ. တဘျီန့ၣ် မိၤဆိဖါဘီၣ်သိၣ်န့ၣ် ကွၢ်ဃဲဃဲ ပှၤဝဲတယာ်ကတၢ်ခဲန့ၣ်တဘၣ်ဘၣ်, ဆိကမိၣ်ဒၣ်ထၢမံထၢမး, ထၢမံထၢမးနၤဧၢ. တဘျီန့ၣ် တၢ်တဲဖဲန့ၣ်သတူၢ်ကျါန့ၣ်, မ့ၢ်ဘၣ်ဃးလၢ မိၤဆိဖါဘီၣ်သိၣ်အကၠီန့ၣ် တၢ်တဲဝဲဒၣ်, အတၢ်ဟဲဂုၤလီၤလီၢ်ခံ ရီၣ်ရီၣ် အတၢ်ဆ့ၣ်နီၤတဝးကံၣ်လီၤခီၣ်ဃဲ, ဆ့ၣ်နီၤတဝးကံၣ်လီၤခီၣ်န့ၣ် ရိးတၢ်အူတၢ်ပီန့ၣ် နံၤနူၤ, နံၤနူၤတပျၢ်ဖိလၢမုၢ်ဖးဖီန့ၣ် ထိၣ်ဖးဒိၣ်ဒီးတဘ့ၣ်ယဲ တပြံထိၣ်ဘၣ်နၤဧၢ, ပှၤထိၣ်တၢ်ယိာ်တဘ့ၣ်န့ၣ် တပြံဘၣ်နၤဧၢ. ကၠီဖိန့ၣ် ကိးန့ၢ်ကွံန့ၣ် အဝဲဟဲယူၤလီၤတီတီဖဲမိၤဆိဖါဘီၣ်သိၣ်န့ၣ် ကစှီၤတၢ်မိၤဆိဖါဘီၣ်သိၣ်န့ၣ် ပှၢ်ဒီးစုမဲာ်ဒ်တၢ်တဲဝဲဒၣ် အ့ၣ်ဖှဲၣ်နၤ, မ့ၢ်တဲလၢအဝဲဒၣ်လံာ်ကြီကြး တမ့ၢ်လံာ်ကြီကြးဘၣ် တပြံဘၣ်တဘ့ၣ်နၤဧၢ, ပှၢ်မ့ၢ်တယါထီၣ်ဒံးဒီးတအ့ၣ်ဘၣ်, မဲာ်သၣ်ချံပူၤန့ၣ်ဂီၤဃူနၤ စှီၤလီၤမိၤဆိဖါဘီၣ်သိၣ်န့ၣ် ပှ့ၢ်မိၤဆိဖါဘီၣ်သိၣ်ကိးပသူနၤဧၢ, နုာ်န့ၣ်အသွံၣ်လီၤဒီးတလီၤဘၣ် ဘၣ်ဆၣ်သနာ်က့န့ၣ် လဲၤမၤဃဲန့ၣ် ပှၤကယူၤကၠီထီၣ်မိၤဆိဖါဘီၣ်သိၣ်န့ၣ်, တၢ်မၤဒီးမိၤဆိဖါဘီၣ်သိၣ်တၢ်နီၣ်ဒိၣ်နီၣ်ထီယဲ ကကၠီထီၣ်ဝံၤ လဲၤမၤဖှံဒ်တမ့ၢ်ဘၣ်, လဲၤထီၣ်ကဘီကဘီန့ၣ် တဘျီန့ၣ်တၢ်တဲ လၢန့ၣ်တဖှဲးန့ၣ် ကွၢ်ဃီၤဒ်န့ၣ် မဲာ်သၣ်ချံကျိၣ်လီၤကိာ်ပူၤအီၤနၤ, ဖုသးပှၢ်ဖဲ အကဲ ကသံၣ်ဘ့ဒီကစၢ်တၢ်န့ၣ် ကွၢ်ဒီးဖဲလဲၣ်တၢ်တဲအီၤတၢ်လံၤသ့ၣ်, သုကွၢ်ယိၤကွၢ်ထီမနုၤလဲၣ် ခးသၢတဲဝဲဒၣ်, တၢ်မၤခးဒီး အဝဲဒၣ်ခးကွၢ်ခးကွၢ်ယိၤ ကဘၣ်ဒီးလၢမိၤဆိဖါဘီၣ်သိၣ်ဒီးတဲဝဲ, အၢ ဝ့ၢ် တဘျီန့ၣ် အဝဲသ့ၣ်ပညိၣ်ဒီးကျိနၤ, ပညိၣ်ဒီးကျိဒီးတချုးခးဒီး ပှၤတဝီသးပှၢ်ဖါတၢ်ခံးန့ၣ် တၢ်တဲအီၤကဲပုၢ်သ့ၣ်ဝဲၢ်သ့ၣ်ဒိၣ်ဖု, ခးကျိချံပှၤသးမုၢ်ဆ့ၣ်မီၤဒ်တန့ၢ်ဘၣ် တၢ်လၢတၢ်သ့ၣ်တဖၣ်န့ၣ်, ခးလၢကျိချံတၢ်အူတၢ်ပီန့ၣ် ခးလၢကျိချံတၢ်အူတၢ်ပီန့ၣ်, ပှၤတၢ်ယူၤကၠီၤတၢ်မိၤဆိဖါဘီၣ်သိၣ်ဒီးဖးထီဘိညါယံၤနၤ, ပှၤလၢန့ၣ်သ့ၣ်တဖၣ်န့ၣ် ပှၤတရူးလီၤကျိချံမနုၤချံ တအံၤလီၤက့ၤလၢကျိချံတၢ်အူတၢ်ပီနၤဧၢ, ဖဲန့ၣ်တၢ်တဲမိၤဆိဖါဘီၣ်သိၣ်န့ၣ် ထီၣ်တဝဲဒီလၢယီၢ်ဒ့လိၤန့ၣ် တၢ်တဲဒီတၢ်အူတၢ်ပီတဘ့ၣ်န့ၣ် ဖးပျဲၢ်ကျီညါဖဲထိၣ်တဘ့ၣ်န့ၣ်ခီန့ၣ် ဖြါ ထိၣ်တဘ့ၣ်န့ၣ်ကိးပသူ ပျၢ်ဝဲမိၤဆိဖါဘီၣ်သိၣ်န့ၣ် မိၤဆိဖါဘီၣ်သိၣ်ဟဲက့ၤလီၤတဲဝပၢ် ဖဲဟံၣ်ကပၤန့ၣ် အိၣ်ဒီးသ့ၣ်ဖူဖဲန့ၣ်တဖူခံဖူ, ဖဲမုၢ်ဆါကီး အဝဲဒၣ်တဝီသးပှၢ်ကိးလီၤဝဲဒၣ်န့ၣ် ပှၤလီၤတဲညါပအိၣ် သးပအိၣ်မးယလီၤနၤ တၢ်တဲဝဲဒၣ် တဘျီန့ၣ် ထိၣ်တဘ့ၣ်န့ၣ် ယိၤမးလၢတၢ်ဖးဖီန့ၣ် ဝ့ၢ်ကိးပသူကိးပတီၤနၤဧၢ, တဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးတၢ်လၢ ဖါတၢၢ်ကွဲၤဒီး ဖါအဝဲဒၣ်ဖါတခိးယဲန့ၣ် ကွၢ်ထီၣ်ဝဲဒၣ်အ့ၣ်ဒီး ထိၣ်ဖးဒိၣ်ယဲတဘ့ၣ်တဘၣ်ယၤလၢညါတဘျီဒီး ခးဘၣ်တဘျီဒီး အိၣ်ဒံးတဘ့ၣ်ဒီးတၢ်တဘ့ၣ်ဟဲကျဲဖဲလဲၣ် ပှၤဘျီန့ၣ် တၢ်တဲမိၤဆိဖါဘီၣ်သိၣ်န့ၣ် ကွၢ်ဒီး ထိၣ်တဘ့ၣ်ဒီး သးခးဘၣ်လၢညါတဘျီလံမး, ထိၣ်ဖးဒိၣ်လၢညါဝဲလၢခီခးဝဲဒၣ်ဘီၣ်သိၣ်ဝံၤနၤန့ၣ် ထိၣ်ခံန့ၣ်တဘ့ၣ်န့ၣ် အမိၢ် တၢ်မၤဆံးဒ်ဆံးတက့ၢ်, လ့တဘ့ၣ်အဖါဒ်အတၢ်တပြံၤန့ၣ် ယူၤလီၤတၢ်ပှၤဖီတမၣ်န့ၣ် မဲာ်သၣ်ချံဖျါညါဂီၤဃူလၢနၤ, တဘျီန့ၣ်ပှၤ မ့ၢ်ဘၣ်ဃးလၢထိၣ်တၢ်ယိၤတၢ်ပျဲၤဒိကအိၣ်မနၤကအိၣ်အကိးညါ ကွံ ကွံ ယိၤကဝဲၢ်ပျီကဒီးထီၣ်ဖဲတၢ်ဖးဖိန့ၣ် ဒီးကိးပသူဒီးကိးပတီၤနၤဧၢ, ပှၤမ့ၢ်ဘၣ်ဃးလၢ တၢ်တဝဲတဝီသးပှၢ်အဖိအမါန့ၣ် ဘၣ်မ့ၢ်အဖိဒီးအနီၢ်ဆံးအီၤန့ၣ် ပှ့ၤဒီးဟီၣ်ကိးပသူနၤဧၢ, အမိၢ်န့ၣ်က့ၤကွဲလၢ ဒီးကိးပူၤန့ၣ်ဒီးပိာ်မုၣ်ပိာ်မၢၤသ့ၣ်န့ၣ်, ပှၤ တဘျီန့ၣ် ဖီၣ်ဟုတံၢ်သးဒီးဖှဲးန့ၣ်ဃ့းဃ့းယလီၤ, ပျံၤတၢ်ဖုးတၢ်န့ၣ်ကွၢ်ဒီးဂ့ၤနၤ, တဘျီန့ၣ် မ့မ့ၢ်လၢ အဝဲဒၣ်ဖးယိၤဟီၣ် မိၤဆိဖးဘီသိၣ်အကၠီန့ၣ်, တဘျီညါဝဲကရိးဒီးကဒီးတၢ်အူတၢ်ပီၢ်န့ၣ်, ပှၤကဲဒီးဘီသိၣ်ဖးဒိၣ်တဒုနၤဧၢ, တပြံဘီသိၣ်ဖးဒိၣ်တဒုမး, ပှၤကၠိဖိန့ၣ် ကဟဲညီတဖိနၤလၢ လၢကဟဲညီတဖိန့ၣ် တၢ်တဲအိၣ်ဒီးတၢ်ဒီသဒၢတၢ်အူတၢ်ပီၢ်န့ၣ် ကၠီဖိန့ၣ် ပှၤထူ ဝ့ၢ်ဖျိးတၢ်လီၢ်ခံမနံၤ, ဘၣ်ညါခံချံသၢချံနၤဧၢ, ပှၤတက့ၤနၢ်မးနၤ, ဂဲၤဆၢထၢၣ်ကဒီးတပဲာ်ဒီး, ဂဲၤဆၢထၢၣ်ဒီးကဒီးတပဲာ်န့ၣ် တၢ်တဲတဖိဟဲကိးပသူကညီနုၢ်ညီတနုၢ်တန့ၢ်ဘၣ်, ကိးပသူဖဲန့ၣ်ညီနုၢ်ဖဲန့ၣ် ခံဝီသၢဝီန့ၣ် ပှၤတၢ်တန့ၢ်ဘၣ်ဘျီန့ၣ်န့ၣ် အတၢ်ပှံၤထီၣ်တၢ်နၤဧၢ, ပှံၤထီၣ်တၢ်လီၤန့ၣ် တၢ်တဲထိၣ်လီၤကဲထီၣ်က့ၤသးလၢပှၤကညီတပဲာ်ဒီး, ထိၣ်လီၤကဲထီၣ်က့ၤသးလၢပှၤကညီတပဲာ်လီၤန့ၣ် မ့မ့ၢ်လၢပှၤဒူဖိတဝီဖိဒီးဖဲန့ၣ်တဖှဲးန့ၣ် တ့ၢ်လီၤကျိချံတၢ်အူတၢ်ပီၢ်န့ၣ် ခးတပျၢၤဝဲဒၣ်မ့ၢ်ဘၣ်ဃးဒီးလၢဖးယိၤဟီၣ်န့ၣ်, ခးဝဲဒၣ်ဖဲလဲၣ်ခးခးန့ၣ် တၢ်တဲဝဲဒၣ်အတၢ်တဘၣ်တၢ်နီတမံၤဘၣ်နၤဧၢ, ပှၤအဝဲသ့ၣ်တဖှဲးန့ၣ် နာ်က့သ့ၣ်တၢ်တဲဝဲဒၣ်ပှၤ ခိၣ်နူာ်ဃ့ဒီးယဲနၤ, အံၤမးအံၤတၢ်အူတၢ်ပီၢ်အံၤဒီးအချံဒီး ကျိချံပှၤသၣ်ဒီးဖးဆူၣ်လံဒီး တၢ်တဘျီညါဒုး ဘၣ်မနုၤဃိခးတန့ၢ်ဘၣ်လဲၣ်နၤနီၤ, ပှၤမ့ၢ်လၢပကတဲမး မိၤဆိဖါတခိးနာ်က့သ့ၣ် ဆိကမိၣ်ဒီး လၢညါတဘျီဒီး ဘီသိၣ်ဝံနၤတဒုဒီး ပယၢၤတၢ်မိၤဆိဖါဘီသိၣ်အမံၤဒီးကံဒီး တၢ်တဘျီညါလၢတဂၤဒီး ပခးဒီးတၢ်တဘၣ်တၢ်နီတမံၤလဲၣ်. ပှၤဒီးတၢ်န့ၣ်ကဘၣ်လၢတၢ်ယုၢ်လါ ဝဲဒၣ်လါသံဒ် လါဒ်သိးလၢကဲထီၣ်တၢ်သွံၣ်သ့ၣ်တဖၣ်န့ၣ် တၢ်ဝံတၢ်နါသ့ၣ်တဖၣ်န့ၣ် အကၠိဆူၣ်တၢ်နၤဧၢ. တဘျီန့ၣ်တၢ်တဲဒၣ်ပှၤ မ့မ့ၢ်လၢမိၤဆိဖါဘီသိၣ်န့ၣ် ပှၤဂဲၤထၢၣ်ဝဲန့ၣ် သးပအိၣ်မနုၤပအိၣ်နၤဧၢ. တဘျီန့ၣ်ကွၢ်တၢ်လၢမုၢ်ဖးဖီန့ၣ် ပှၤထိၣ်တဘ့ၣ်န့ၣ် တၢ်ကွၢ်လီၤမုာ်ယုၢ်နၤ တၢ်တယါထီၣ်ဒံးအိၣ်ဒီးကဟဲယူၤလီၤယလီၤ. ပှၤနၤတဝဲမိၤဆိဖါဘီသိၣ်န့ၣ် ဘူးလိာ်တၢ်လၢအထၢၣ်ပူၤနၤဧၢ, ထၢၣ်ဝဲပနၢ်ဖးသူလၢညါသီခါပှၢ်ဟံၣ်လီၤန့ၣ် တဘျီန့ၣ် ဖါပျဲၢ်ရိးတၢ်အူတၢ်ပီၢ်န့ၣ် နံၤနူနံၤနူနံၤလီၤန့ၣ် အိၣ်လီၤဖဲမဲာ်ညါန့ၣ် ကဲထီၣ်ပှၤပနၢ်ဖးသူဒုဒု တပြံပနၢ်ဘၣ် နၢၤတခွဲးဒဲးနၤ. ပှၤမဲာ်သၣ်ချံကညါဂီၤဟူ မိၤဆိဖါဘီသိၣ်န့ၣ် တၢ်တဲကဲ တၢ်တဲဖးသူဧၢ ပၢ်တဲဧၢ, မၤစၢၤပၢ်တထံၣ်, အံၤဒ်တၢ်ကီတၢ်ခဲတုၤအိၣ်ပၢ်တဝဲဒၣ်. ပှၤတဲကတၢၢ်န့ၣ် ပှၤလၢထိၣ်ဖးဒိၣ်ဖဲန့ၣ် ဟဲယူၤလၢညါဝူ လၢကဟဲယူၤကၠီဒီးမိၤဆိဖါဘီသိၣ်ယဲနၤဧၢ, ပနၢ်ဖးသူန့ၣ်ဘျၢညါဖူ ဝ့ၢ်ဖျိးမးဖဲန့ၣ်တကၢၢ်, ပှၤပနၢ်ဖးသူပတဲလၢဒိၣ်နၤသ့ၣ် ဆံးတပျၢ်န့ၢ်ဝဲဒၣ်ထိၣ်ဖးဒိၣ်ဖဲန့ၣ် ဖးဒိၣ်ညါနၤဧၢ. ပှၤထိၣ်ဖးဒိၣ်ဖဲန့ၣ်ဘျးနၤ လၢဘျးန့ၣ် ဖါပျဲၢ်လူၤခွဲးဒီးလူၤဘျၢနၤ, လၢတၢ်ဘၢၣ်စၢၤန့ၣ် တၢ်တဲတဝီသးပှၢ်ဖါတၢ်ခံးန့ၣ် ဟဲတုၤဝဲ မိၤဆိဖါဘီသိၣ်န့ၣ် ကဲတၢ်တဲအဒိၣ်ဖု, ဖျီဒၣ်ဘၣ်ဒိဖးနၤညါဧါ. နၤထဲန့ၣ်တဲဝဲ နၤထဲန့ၣ်တဲဝဲ တၢ်တဲအဒိၣ်ဖုဘၣ်နီတမံၤဘၣ်. မ့ၢ်တဘၣ်နီတမံၤန့ၣ် ကွၢ်ဝဲထိၣ်ဖးဒိၣ်တဘ့ၣ်န့ၣ် ဖါပျဲၢ်ခးတယၢၤလၢကျိဖဲန့ၣ်တထံၣ်, ခးဝဲနာ်က့သ့ၣ်အတၢ်ဘၣ်နၤ, ဘၣ်နာ်က့သ့ၣ်တဘၣ်တၢ်နီတမံၤဘၣ်. ကၠီဖိန့ၣ် တၢ်တဲအထိၣ်ဖးဒိၣ်တဘ့ၣ်န့ၣ် အယိာ်ထီၣ်လၢတၢ်ဖးဖီန့ၣ် ပှၤဖျဲၣ်သဒ့နၤဧၢ. နခးမးကပျၢ်ကယၤ ဒိၣ်ထဲန့ၣ်တမး နခးတဘၣ်ဘၣ်နၤ. ကၠီဖိန့ၣ်ဟဲတဖိဒီးလၢ ပနၢ်ဖးသူတဒုန့ၣ် ဝ့ၢ်ခွံခွးန့ၣ် သီၣ်ညါပူၤပာ်ပူၤပာ် မ့ၢ်ပနၢ်ကလုၢ်သီၣ် မ့ၢ်ထိၣ်ဖးဒိၣ်ကလုၢ်သီၣ်န့ၣ် တဲတဘၣ်လၢၤဘၣ်. မ့မ့ၢ်လၢဖးယိၤဟီၣ်န့ၣ် တၢ်တဲဝဲဒၣ် ကၠိဖိန့ၣ် ရိးကဒီးတၢ်အူတၢ်ပီၢ်လၢအသီတပီၤနၤဧၢ. ရိးထီၣ်ဝဲန့ၣ် တချုးရိးထီၣ်ဘၣ်န့ၣ် အဝဲနံၤထီၣ်ဝဲကမူၤ ကမူၤကမူၤဒီး ယၤဖိန့ၣ်လၢ တဝီသးပှၢ်ဖါတၢ်ခံးဟံၣ်ဖးလၢ်ပှၤခီတဖျၢၣ်န့ၣ်အပူၤန့ၣ် တၢ်သီၣ်ညါကြီ ကြီကြီ ဝ့ၢ် တၢ်သီၣ်ထီၣ်ကြီကြီန့ၣ် အဝဲသ့ၣ်တဖှဲးန့ၣ် ဖုမၤဆၢဖုဒီး ဝ့ၢ်တၢ်သီၣ်ခါမ့ၢ်အဂံၢ်ဆူၣ်တၢ်လဲၣ်. ကၠိဖိန့ၣ် ဖဲပှၤဒူဖိထီဖိဖဲန့ၣ် သၢဂၤလွံၢ်ဂၤန့ၣ် ကွၢ်ဃီၤတပျၢ်ဖိန့ၣ် ပှၤခီန့ၣ် တၢ်တီၢ်တံၢ်ဝဲကယီကယီလီၤ တတီၢ်တံၢ်လံဃဲးဃဲးဒံးဘၣ် ခဲမုၢ်ဆ့ၣ်န့ၣ် ပှၤကဘၣ်မၤဘၣ်န့ၣ်မး တၢ်တွဲဖဲန့ၣ်သတူၢ်လၢန့ၣ် တၢ်သီၣ်ညါကြီန့ၣ် ပှၤခီအခိၣ်ကျၢၢ်တဘ့ၣ်န့ၣ် ဖျိးညါပီၤ ဂဲၤထၢၣ်လၢပှၤသံန့ၣ် ဝ့ၢ်မဲာ်သၣ်လီၤပျံၤလီၤဖုး တကၠိဖိန့ၣ်ဂဲၤထၢၣ်လံ ဟဲမၤကဘှၢ ကဘှၢကဘှၢတၢ်နံၤနီၤ ပှၤလၢန့ၣ် ခံဂၤသၢဂၤညီယလီၤနၤ ကညီန့ၣ် တၢ်တွဲလၢအကျါတဂၤန့ၣ် ထွဲဒၣ်က့ၤခီၣ်တဖျိးလီၤနၤဧၢ ပှၤဆံၣ်လီၤလးမး တၢ်တဲအဒိၣ်ဖု ဟဲတဂ့ၤ တၢ်တဲအဒိၣ်ဖု ပျံၤနၤတဝဲ ဒီပုၢ်လၢန့ၣ်တၢ်တဲ ဟဲ ဒီပုၢ် လၢပျံၤယၤတဂ့ၤ ဒီပုၢ်, လၢအံၤဒီးပတအီၣ်ဃုာ်ဘၣ်သံးလီၢ်ခံကတၢၢ်တဘျီန့ၣ်, ကဲ, ပကလဲၤအီၣ်ဃုာ်ဒ်သံးဒ်သိးသိးလၢ အတၢ်ဟဲဂီၤကဘၢဘၢတၢ်ယိၤဂီၤစုဘိကတုၤလံဒီး, ဝါမ့မ့ၢ်လၢပတဲမၤဖး ကပၢၤန့ၣ် ဟဲစံၣ်မးတူၢ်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 န့ၣ် ပှ့ၤဖီတဝဲဖါတံၢ်န့ၣ်ကံန့ၣ် ကဲတၢ်တဲအီၤဖါတံၢ်, စံၣ်အီၤသၢတဝဲဒၣ်, နဆၢကွၢ်တၢ်န့ၣ် ဆံၣ်လီၤလးအ့ၣ်လီၤလးဖဲလဲၣ်, တၢ်နကလဲၤအီၣ်ဃုာ်သံးလၢနဒိၣ်ဖုဧါ, တဲကတၢၢ်န့ၣ်ဂုၤလီၢ်ခံတြီၤနၤ တဝံဝဲဖါတံၢ်န့ၣ်, ဖါတံၢ်န့ၣ် ပှၢ်ကၠိဖိန့ၣ် ထွဲနီၢ်ခီၣ်ဖျိးအံၤနၤ, ဖျိးန့ၣ် လၢန့ၣ်တဖှဲးန့ၣ် ခးတ့ၢ်ဝဲလၢကျိဖဲန့ၣ် ပှ့ၤတၢ်သီညါဖဲန့ၣ် ဘီဘၣ် ဘီဘၣ် ခးတပျုၤဝဲန့ၣ် တၢ်တဲဝဲဒၣ်, ကျိချံတၢ်အူတၢ်ပီနၤ တၢ်တဘၣ်တၢ်နီတမံၤဘၣ်နၤ, တၢ်တနၤညါယၤ တၢ်ဖးလီၤတိၢ်ဖးလီၤလးညါ စးထီၣ်မ့ၢ်လါတဘ့ၣ်န့ၣ် ကဲထီၣ်တၢ်သွံၣ်ဝံၤန့ၣ် တၢ်တနၤခံနၤအံၤန့ၣ် ဝါ တၢ်ဝံတၢ်နါသ့ၣ်မတၤန့ၣ် အကၠိအကမီၤဆူၣ်ထီၣ်, ပှၤခးဖဲလဲၣ်ခးခးန့ၣ် အတၢ်တဘၣ်တၢ်နီတမံၤဘၣ် ဖျိးဒုးဖျိးလီၢ်ခံဖဲန့ၣ် တကဒါခံကဒါ, တကၠီဖှဲန့ၣ်ဂဲၤထၢၣ်ကဒီးနၤ, ဝါ တဘျီန့ၣ်မ့မ့ၢ်လၢ မိၤဆိဖးဘီသိၣ်န့ၣ် ကွၢ်ဝဲဒၣ်အပှၤတၢ်လ့န့ၣ် တဖှဲးဒံးဘၣ်ထီၣ်မၤတပ့ၢ်ဘၣ်, အသ့ၣ်ခိၣ်ဖုပှၢ်န့ၣ် အိၣ်လၢကဒီးလံပူၤတဂၤက့ၤ, တမ့ၢ်လၢတၢ်ဘၣ်ဒိတၢ်ဒီး ငါတၢ်မံနီၤဖဲလီၤ, တမ့ၢ်သ့ၣ်ခိၣ်ဖုပှၢ်ဒီးဒိၣ်ဖုလၢဝဲတဂၤန့ၣ် ညီလီၤကၠီၤဝဲကျိတဂၤတခိၣ်န့ၣ် ပှၤခးတပျုၤစၢၤယလၢနၤဧၢ ဟးနာ်က့သ့ၣ် တၢ်တဘၣ်နီတမံၤဘၣ် သ့ၣ်ခိၣ်ခံဂၤန့ၣ် မဲာ်သၣ်ချံကျိကိာ်ပူၤအီၤ ထီၣ်မးကဘၣ်မၤယဲလဲၣ်, ဒီးတၢ်ဝံတၢ်နါသ့ၣ်န့ၣ် ပှ့ၤလူၤတဖိပှီၤပှၤဒူဖိတဝီဖိဖဲန့ၣ်လံ, ပှၤပှၤဒူဖိတဝီဖိတညီကဲကြဲယလီၤနၤဧၢ, ညီလၢန့ၣ် ပဲပဲလဲၣ်ပဲပဲ ပှ့ၤတၢ်လူၤပှီၤနၤ, ပဲအါပဲအါမိၤဆိဖးဘီသိၣ်န့ၣ် ဘုးဒီးတၢ်လၢထၢၣ်ပူၤန့ၣ်, မ့ၢ်ဘုးလီၤမနုၤလဲၣ်မနုၤလီၤတံၢ်တဘၣ်နၤ, မိၤဆိဖးဘီသိၣ်န့ၣ် ရိးတၢ်အူတၢ်ပီန့ၣ် နံၤနူၤနံၤနူၤ အူလီၤဖဲစုညါသးပူၤန့ၣ် သ့ၣ်ထံ တကၠီဖိန့ၣ် ကွံာ်တၢ်ဖဲတၢ်ဝံတၢ်နါတဒုန့ၣ်, လၢကွံာ်န့ၣ် တၢ်လဲၤမၤဂီၤ ပျၢ်ဖိဒ်သိးမ့ၣ်အူဖျၢၣ်တဖျၢၣ်နၤဧၢ, ဟဲဘၣ်ညါတၢ်ဝံတၢ်နါဒုန့ၣ် ထူ ကိးပသူလံ, ကိးပသူန့ၣ် ဒ်သိးအလိၤန့ၣ် မ့ၣ်အူအီၣ်လဲၤလီၤနၤဧၢ ဘျီညါအံၤ, ပှၤ တဘျီန့ၣ် အတၢ်ကိးပသူစံၣ်တမှံၤ ဒ်သိးပှၤကညီမ့ၣ်အူအီၣ်လဲၤထီၣ်တဂၤန့ၣ် ကိးပသူ ကိးပသူ ကိးပသူစံၣ်ထီၣ်ဝဲတုၤလၢ ဆံချၢဖၠၣ်ဖိဒီး ဖးပျဲၢ်ရဲၣ်ညါပြီ ပှၤရဲၣ်အဖျဲၣ်န့ၣ်ပြီလီၤန့ၣ် ပှၤကစၢ်ဒုးဘၣ်ဒိ အဝဲဒၣ်ကရဲၣ်န့ၣ် ပြူန့ၣ် တၢ်အိၣ်ညါဂၢၢ်တပၢၤလီၤနၤဧၢ, အမ့ၢ်ဘၣ်ဃးလၢ ဖးယိၤဟီၣ်န့ၣ် ပှၤရိးဒီးတၢ်အူတၢ်ပီန့ၣ် ထိလီၤကဲဒၣ်သးလၢဘီသိၣ်တပဲာ်ဒီး ဟဲစံၣ်တဖိတလံန့ၣ် စံၣ်တဖိဘျဲၣ် စံၣ်တဖိန့ၣ် ပှ့ၤအတၢ်န့ၣ် တၢ်တဘၣ်တၢ် ဟဲဝဲနုာ်တန့ၢ်ဘၣ်ဒီးတန့ၢ်ဘၣ်နၤတၢ်န့ၣ်, ပှၤတၢ်ဝဲအံၤတၢ်ဖးလီၤကမၢဖးလီၤမးညါ, တဘျီန့ၣ် မိၤဆိဖးဘီသိၣ်န့ၣ် ဟဲက့ၤတၢ်လၢလီၢ်ခံလၢ အဝဲဒၣ် အဟံၣ်ဒိၣ်ဖုဟံၣ်နၢ်ပၤထံးတကပၤန့ၣ် ကွၢ်ဒီးဝဲပှၤပနၢ်တဒုန့ၣ် တပျုၤလၢထိၣ်ဖးဒိၣ်တဘ့ၣ်န့ၣ် ပှၤဘၣ်ဒီးမၤထိၣ်ဖးဒိၣ်တန့ၢ်ဘၣ်, ယၤဖိန့ၣ် အပနၢ်တဒုန့ၣ် ပှၤညါဝူထူန့ၣ် တၢ်ခီၣ်တနီၤညါထဲ ထဲထဲထဲ ကစၢ်မၤကူနံၤ ကူနံၤကူနံၤနၤ ပှၤတၢ်ဘၣ်ဒိနၤနၤဧၢ, ပတုၤလၢမိၤဆိဖးဘီသိၣ်န့ၣ် ကူးလီၤလၢအသွံၣ်နၤ, ဘၣ်မနုၤတၢ်အူတၢ်ပီလၢဒုးဆူၣ်ထီၣ်ဝဲ အပနၢ်တဒုန့ၣ်သးန့ၣ်တၢ် အဝဲရိးတၢ်အူတၢ်ပီလၢကစၢ်ဂံၢ်ကစၢ်ဘါအဃိဒီး ပနၢ်ဖးဒိၣ်ဒ်ဘၣ်ဒိနၤအဃိဒီး အကစၢ်နကသ့ၣ်ဒ်ပှၤကူးလီၤလၢအသွံၣ်ယဲနၤဧၢ တဘျီန့ၣ် မိၤဆိဖးဘီသိၣ်န့ၣ်မဲာ်ထံလီၤ, ကွၢ်လီၤပနၢ်ဖးသူဒုန့ၣ် ကဲတၢ်တဲအဖိခွါဧၢ, နအိၣ်ဒီးပၢ်ဒ်တဘျုးနံၣ်တဘျုးလါညါ နမၤစၢၤပၢ်ဒီးအဘျီတဖၣ်အဘျီ, တၢ်တဘျီညါဒီးပၢ်ဝံသးစူၤလီၤ လၢပၢ်ဒီးတၢ်အူတၢ်ပီတဆူၣ်ဘၣ်, အဃိန့ၣ် ဒ်လဲၣ်ဒ်လဲၣ်ဒီးပာ်ဒ့ပာ်ကမၣ်ပာ်ရ့ ခါခါန့ၣ် နမူနဒါက့လံဝဲဒၣ် က့ၤအိၣ်ဘှံးအိၣ်သါဆိဘၣ်ကၢလၢနလီၢ်နကျဲ တဲကတဲန့ၣ် မိၤဆိဖးဘီသိၣ်န့ၣ် အူလီၤဖဲန့ၣ် ခံထံၣ်သၢထံၣ်လီၤန့ၣ်, အတၢ်က့ၤကဲထီၣ်တၢ်ဂီၤဖိတဒု အတၢ်တကၢ်တိကၢ်တၢ်ဘၣ် တၢ်န့ၣ်အတၢ်ဘၣ်ဒိဒုဘၣ်ဒိ, တဘျီန့ၣ် မိၤဆိဖးဘီသိၣ်န့ၣ် ဘိၣ်ထီၣ်က့ၤဝဲမူးမူးနီၢ်နီၢ်လီၤန့ၣ်, ပုၢ်နုာ်ဖဲထၢၣ်ပူၤနၤ, ပုၢ်နုာ်ဒီးဖဲထၢၣ်ပူၤဝံၤန့ၣ် ပှၢ်မိၤဆိဖးဘီသိၣ်န့ၣ် အပှ့ၤထီၣ်တၢ်နၤဧၢ, ပှ့ၤထီၣ်တၢ်ဝံၤန့ၣ် မိၤဆိဖးဘီသိၣ်န့ၣ် ဘၢဒီးကဒီးတၢ်လၢအထၢၣ်ပူၤတမံၤဒီး ထိးထီၣ်လၢကဆီထံတဒုနၤဧၢ, ပှၤကဆီထံအဃ့တဒုန့ၣ် အိၣ်ညါပံလံကံ ကၠိဖိန့ၣ် မိၤဆိဖးဘီသိၣ်န့ၣ် ဆ့ၣ်နီၤတဝးကံၣ်လီၤခီန့ၣ် ကွၢ်ထီၣ်ဝဲဒိၣ်ဖုတဝီသးပှၢ်ဖးတၢ်ခံးမဲာ်သၣ်န့ၣ် ဒီးပှၤဒူဖိတဝီဖိဖဲန့ၣ်တဂၤခံဂၤန့ၣ်, ကဲတၢ်တဲအီၤဒိၣ်ဖုဧၢ, ကွၢ်ဆိဝဲညါန့ၣ်သးကျဲဒ်နီၤ တၢ်မ့ၢ်ဟဲမၤတံာ်တာ်သးတမံၤဒ် နစ့ဆိယၤဒ်နၤဝါ ဝါ တဘျီန့ၣ် မိၤဆိဖးဘီသိၣ်န့ၣ် ဆ့ၣ်နီၤတဝးကံၣ်လီၤခီခီဘၣ်ဘၣ်န့ၣ် တၢ်တဲရိးဒီးရိး, ရိးဒီးရိး, ရိးဒီးရိးနၤ, အဝဲရိးဒၣ်န့ၣ် တၢ်တဲဒၣ်ကဘၣ်ဝဲဒၣ်တဖျၢၣ်မ့ၢ်နီၤ တုၤလၢရိးဝဲဝံၤလီၤဒီး မိၤဆိဖးဘီသိၣ်န့ၣ် ဖီၣ်ထီၣ်ဝဲကဆီထံတဒုနီၤန့ၣ် ဂဲၤဆၢထၢၣ်မၤရီၤ, ဂဲၤဆၢထၢၣ်ရီၤန့ၣ် ဝဲအူလၢအပျီခိၣ်န့ၣ် ဃိဃိဃိ သၢထံၣ်နၤ, သၢထံၣ်န့ၣ် ကဝ့ၤထီၣ်ဖဲပှၤကတီၢ်ထံးန့ၣ် ခဲန့ၣ်သတူၢ်ကျါန့ၣ် ပှ့ၤမ့ၢ်ဘၣ်ဃးဒၣ်လၢ ပကတဲမးသ့ၣ်ခိၣ်ဖုပှၢ်ဒီးကွၢ်ဒၣ်မဲာ်သၣ်ချံကျိလီၤ. ကဲထီၣ်လၢကဆီဖးဒိၣ်ဒုးတပရံကဆီဘၣ်န့ၣ် လီၤလီၤဒၣ်ပကတဲမးကဆီမုၢ်ဆ့ၣ်မုၢ်ဂီၤဒီး ဘိၣ်ကိးညါခံစးညါဒီး ပ ပှၤမဲာ်ခံဘ့ၣ်န့ၣ်ဒုး တၢ်တဲဝဲတခွဲးဒဲးတဆဲးဒဲးနၤဧၢ, ဘၣ်တထံၣ်ဃီဒုးဖျိလၢဝါထီၣ်တၢ်အံၤ, ပှၤတၢ်ကိးပသူကိးပတီၤဒီးကမျိၤဖးထီ, တဘျီန့ၣ် မိၤဆိဖးဘီသိၣ်န့ၣ် ကွၢ်ထီၣ်န့ၣ် ကဲတၢ်တဲ ကဆီထံဧၢ, အံၤဒုးမၤစၢၤပၢ်တထံၣ်, စးထီၣ်မ့ၢ်လၢ နအိၣ်ဒီးပၢ်ဒုး ပၢ်ဒုးတသူအီၤနၤနီတဘျီဘျီဘၣ်. ဘၣ်ဆၣ်သနာ်က့ဒီး ကခါဒုး ပှၤလၢလီၤတိၢ်လီၤကး ပၢ်မၤတသ့မၤတဘၣ်လီၤမးဒီး ပၢ်ကိးထီၣ်နၤ ပၢ်ယၢၤထီၣ်နၤ ပၢ်ဒုးဂၢၢ်ထၢနၤလီၤ. တၢ်တဲမၤစၢၤပၢ်တထံၣ်, မၤစဝံၤမၤစ့ကန့ၢ်ယၤ ဘၣ်ဃးလၢထိၣ်ဖးဒိၣ်တဘ့ၣ်န့ၣ်ထံၣ်, ပှၤတဲကတၢၢ်န့ၣ် ပှၤထိၣ်ဖးဒိၣ်တဘ့ၣ်န့ၣ် ဝ့ၢ်ထံၣ်ဒီးကဆီထံဖးဒိၣ်တဒုလီၤန့ၣ် ကဟဲစံၣ်တဖိဒီး ကဟဲယူၤတဖိဒီး တကၠီဖိန့ၣ် ဝ့ၢ်တလၢၤဝဲဒၣ်ဒီးဖဲန့ၣ် ကဆီထံန့ၣ် ဖဲပှၤကတီထံန့ၣ် အသီညါကျိၤကျိၤကျါကျါ ဝ့ၢ်ဖဲန့ၣ်ဒုး တၢ်တဲမ့ၢ်သ့ၣ်ဘျ့အဝါဘျ့အသ့ၣ်ညါဘၣ်. လၢထိၣ်ဖးဒိၣ်ဘ့ၣ်န့ၣ် ယူၤထီၣ်ပဲပဲ ယူၤလီၤပဲပဲ ပှ့ၢ်စှီၤပဲပဲ တဖှံတပဲပဲနၤဧၢ, လၢန့ၣ်ကဆီနီၣ်ကသ့ ဒီးကမျိၤဘ့ၣ်န့ၣ် လူၤဖီတဝံၤ လူၤဖီဝါ လူၤဖီခွဲးလဲၤလိာ်ယါနၤ. ပှၤပမ့ၢ်တဲလၢအကၠီဖးယိၤဟီၣ်န့ၣ် ဟကွၢ်ဃီၤလၢန့ၣ် ကဆီဖးဒိၣ်ဒီတဒုဒုး မ့ၢ်တၢ်အံၤမ့ၢ်မၤဝဲဒၣ် အဝဲဒၣ်သးထိၣ်ဖးဒိၣ်တဘ့ၣ်န့ၣ် မၤကနၢၤဒီးယၤ, ကၠီဖိန့ၣ် အဝဲရိးဒီးတၢ်အူတၢ်ပီန့ၣ် ထိၣ်လီၤကဲသးလၢဘီသိၣ်ဖးဒိၣ်တဒုနၤ, က့ၤထိၣ်လီၤကဲတၢ်က့ၤသးလၢဘီသိၣ်ဖးဒိၣ်တဒုန့ၣ် ဝံၤလီၤဒုး လဲၤစံၣ်တဖိလၢတၢ်ခံဖှဲးတၢ်တခံဒုန့ၣ် တဖိလၢသးလီၤန့ၣ် တဘျီန့ၣ် မိၤဆိဖးဘီသိၣ်န့ၣ် ကွၢ်ဃဲၤအါပှၤနၤ, သးကဆီထံတဒုဒုး သးဆိကမိၣ်ဒုးဘၣ်ဒီး ခံလၢန့ၣ် ခံခါတခါဒုး ခံဒုတဒုဘၣ်ဒီး သးတၢ်မၤတပ့ၢ်ဘၣ်. တဲထီၣ်ဝဲဒိၣ်ဖုန့ၣ် ကဲတၢ်တဲဒိၣ်ဖုဧၢ, အံၤဒုးဘၣ်ဒီး သးကဘၣ်လဲၤမၤစၢၤဒၣ်သး ကဆီတဒုန့ၣ်လီၤ. ခုခုဒုးမၤဝဲတဒုဒုးဘၣ်ဒီးမၤတပ့ၢ်ဘၣ်, သးကမၤကဲထီၣ်သးလၢဘီသိၣ်ဖးသူဒီးသးကလဲၤအီၤ တၢ်တဲအီၤ. ဝါ တချုးဆ့ၣ်နီၤတဝးကံၣ်လီၤခီၣ်ထံးဒီး ပှၤမ့ၢ်ဘၣ်ဃးလၢ ဖးကပၢၤန့ၣ် ပျ့ၤထီၣ်ဝဲမိၤဆိဖးဘီသိၣ်ကၠံန့ၣ် ချုးကွၢ်နၤ ကဲတၢ်တဲအီၤဖါတံၢ်ဧၢ, တဘၣ်လိၣ်နမၤက့န့ၣ်တဂ့ၤ တဲဝဲဒၣ်, လၢညါတဘျီနတၢ်တိၢ်နီၣ်တီတယၤ တဲဝဲ နဘၣ်ဒိဘၣ်ထံးန့ၣ် ခံမံၤတမံၤဒီးအံၤန့ၣ် နမ့ၢ်လဲၤဘၣ်ဖုး နမ့ၢ်မၤကဒီးတဘျီညါန့ၣ် တၢ်မ့ၢ်ဟဲကဲထီၣ်ဘၣ်ဖုးနၤလၢတၢ်ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်, ဘၣ်ဘၣ်တဘၣ်ဘၣ်မ့ၢ်ကဲထီၣ်ဘၣ်ဖုးသးလၢတၢ်သံတၢ်ပှၢ်န့ၣ် နဖိနမါ ဒီးနမိၢ်သးပှၢ်န့ၣ် အိၣ်လၢခံန့ၣ် ကမၤဝဲဒ်လဲၣ်. နမ့ၢ်တအိၣ်လၢၤဘၣ်န့ၣ် အဝဲသ့ၣ်န့ၣ်ဒုး ကဖံးအီၣ်ကမၤအီၣ် ဒီးကမၤဝဲကလဲၣ်ဒုးတယာ်တဘၣ်လၢၤဘၣ်. အဃိန့ၣ် ကွၢ်က့ၤလၢနဒံၣ်နဖိ, ခါခါဒီးနဖိခွါအိၣ်က့ၤ, နဖိမုၣ်အိၣ်က့ၤ, နမါအိၣ်က့ၤ, ဒီးနမိၢ်ဒီးသးပှၢ်တအိၣ်က့ၤ. ကုကုဒီးမ့ၢ်တအိၣ်လၢခိးကွၢ်လၢ်နခိၣ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ်ယၤဒုး ပှၤမၤတပ့ၢ်ဘၣ်, တၢ်တဲအီၤဖါတံၢ်ဧၢ, ဆိကမိၣ်တၢ်မ့ၢ်ထီၣ် တၢ်တဲအီၤ. ပှၤတဘျီန့ၣ် တၢ်တဲဒၣ် မိၤဆိအဝဲဒၣ်တဝီသးပှၢ်ဖါတၢ်ခံးန့ၣ် ကွၢ်အၢ ဒီးတၢ်တဲအီၤဒိၣ်ဖု နဖိဒိၣ်တဲတၢ်ဘၣ်လီၤ, တၢ်တဲအီၤတလိၣ်နလဲၤထီၣ်ဘၣ်. ဘၣ်မနုၤဃိလဲၣ်, နမ့ၢ်လဲၤထီၣ်ကုကုန့ၣ် မ့ၢ်ဟဲကဲထီၣ်ဖုးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒ်တကမၤယဲလဲၣ်. အဃိန့ၣ်ဒီးတလိၣ်လဲၤလီၤဘၣ်, ပအိၣ်လၢတၢ်ချၢကဲ ပကမၤကၠိ ပကခးကၠိလီၤကျိကဲန့ၣ်ဝံၤလီၤ တၢ်တဲအီၤ, ပမၤစၢၤကဆီထံတဒုန့ၣ်ကဲဝံၤလီၤ. တဘျီန့ၣ် မိၤဆိဖးဘီသိၣ်တၢ်တဲအီၤ မၤစၢၤန့ၣ်မ့ၢ်န့ၣ်မ့ၢ်တၢ်တဲအီၤဒိၣ်ဖု, ဘၣ်ဆၣ်သနာ်က့ဒီး ပခံဂၤအံၤ ပရိးတၢ်အူတၢ်ပီ ပသွံလၢကျိချံပှၤသၣ်သးအံၤဒီး ပခးဝဲဒၣ်ထိၣ်ဖးဒိၣ်တဘ့ၣ်န့ၣ် အချုးတဘျုးထံၣ်, ပခးဒၣ်လၢအကၠီဒီးန့ၣ် အတၢ်ချုးတဘျုးထံၣ်, တၢ်တနံၤညါန့ၣ် တၢ်တဘၣ်တၢ်နီတမံၤဘၣ်, တၢ်တနၤညါန့ၣ် ခီဖျိလၢ လါအကဲဒၣ်တၢ်သွံၣ်ယဲန့ၣ် ဘၣ်ဃးတၢ်ယိၤတၢ်ပျဲၤ တၢ်ဝံတၢ်နါ တၢ်အၢတၢ်သီ တၢ်သူဒုအံၤတကလုာ်န့ၣ် အဝဲသ့ၣ်န့ၣ် ကၠိကမီၤဆူၣ်ဒီးတဆံးဘၣ် တၢ်တဲအီၤ. အဃိန့ၣ် သးမ့ၢ်တလဲၤဒ်ဘၣ်ဒီးမၤတသ့ဘၣ်. ဝဲဒၣ်တဘျီန့ၣ်နၤ အဒိၣ်ဖုဖါတၢ်ခံးန့ၣ် ဆိကမိၣ်ဒၣ်ဃဲးဃဲး မၤကဒီးကဲလဲၣ်နၤ ကဘၣ်မၤစၢၤဒိၣ်ဖုဒုး, ဆိကမိၣ်ဒၣ်ဃဲးဃဲး အဝဲနီၣ်ဘၣ်လၢမုၢ်ဟါလီၤတချုးလၢမုၢ်လီၤနုာ်တဘၣ်န့ၣ် ဖဲ 4 နၣ်ရံၣ် 5 နၣ်ရံၣ်န့ၣ် နီၣ်ဘၣ်လၢအမါနၤဧၢ, အမါန့ၣ်လဲၤလီၤပျဲလုၢ်အဒံၣ်အဖိထံန့ၣ် ဒ်သိးလၢအနံၣ်ထံးန့ၣ် အဘၣ်အၢန့ၣ် အအိၣ်နၤဧၢ, တကၠီဖိန့ၣ် က့ၤထီၣ်စံၣ်လံပူၤလံ, တဲပျးညီနီတကဘၣ် က့ၤထီၣ်စံၣ်တူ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 နၤ, လၢအသ့ၣ်ခိၣ်ခံဂၤန့ၣ်သ့ၣ်ကွၢ် ဟၢ ဖျီၣ်ပရၣ် ဝဲ ဒီးအသ့ၣ်ခိၣ်န့ၣ်သ့ၣ်တကးကံၣ်ကးကိၣ်ယဲဘၣ်, တဝီသးပှၢ်က့ၤထီၣ်စံၣ်ဘ့ၣ်ပူၤဒီး အဝဲက့ၤထီၣ်စံၣ်ပၠးဝဲတဝီသးပှၢ်ခံန့ၣ်, က့ၤထီၣ်စံၣ်လီၤမးဒီး ယၤဖိန့ၣ်ပှၢ် တဝီသးပှၢ်ဟဲလီၤလံ, ဒီးနီၣ်က့တဘိ နီၣ်က့မဲာ်ညါန့ၣ် အိၣ်ဒီးပှၤနံၣ်ဘၣ်အၢလၢတၢ်သွံၣ်တဘ့ၣ်, ဝဲ ဟဲလီၤစံၣ်တုၤဖဲကီၢ်လါဒ့ဘျီဒီး ပှၤတဝီဖိတဂၤခံဂၤ, ဒီးကၠီကပၢၤ, ဒီးဖးဒိၣ်ခိၣ်ကွၢ်ဒီးဖျီၣ်တၢ်, ဒီးတဝီသးပှၢ်တဂၤဒီး မၤဒီးပှၤနံၣ်ဘၣ်အၢတဘ့ၣ်ဒီး ကဂဲၤလိာ်ကွဲဒီးမနုၤလဲၣ်. ပှၤဖါတၢၢ်ကွဲးဒီး ဖါတခိးနီၣ်ကသ့ၣ်ကွၢ်အၢဒီး ဖျီၣ်ဒီးဖု နမၤနီၣ်က့တက့ဒီးနံၣ်တဘ့ၣ် နကမၤမနုၤဒ်လဲၣ်နတၢ်. ဒီးတၢ်တဲအီၤဒီပုၢ်ဧၢ, သုကဲဒၣ်မိၤဆိ သုကဲဝံၤတၢ်မံၤဒ်မ့ၢ်ဝဲလဲၣ်. ပှၤသူၣ်က့သးပှၢ်သရၣ်သမါတဲဝဲဒၣ်သုတနၢ်ဟူနဘျီ, ဘၣ်ဃးတၢ်အူတၢ်ပီတၢ်ကၠိတၢ်ကမီၤဆူၣ်ဖျဲးဆူၣ်န့ၣ်, မ့ၢ်ဘၣ်ဒီးပှၤပိာ်မုၣ်နံၣ်ထံးဘၣ်အၢတဘျုးထံးယဲန့ၣ်, အါတက့ၢ်လၢတၢ်လးတ့ၢ်တၢ်ဟးဂီၤခဲလၢာ်လီၤ တၢ်တဲအီၤ. ပှၤကပံာ်ပှၤကကျၢၤဖျဲးကကျၢၤန့ၣ်, ဘၣ်ဒီးပှၤပိာ်မုၣ်တဘျုးထံးန့ၣ် အတၢ်ဟးဂီၤခဲလၢာ်လီၤ. ယဆိကမိၣ်သးလၢတၢ်ဂ့ၢ်ဒ်န့ၣ်အဃိန့ၣ်, အန့ၣ် နသုမ့ၢ်ထီၣ်ဝဲဒၣ်သုကျိချံပှၤသၣ်ဒီးပှၤနံၣ်အဘၣ်အၢထံးတခါအံၤဟီဒ်န့ၣ်, နသုခးဝဲ, မ့ၢ်ဘီသိၣ်ဝံနါဖဲန့ၣ်တဒုဧါ, မ့ၢ်ထိၣ်ဝံနါတဘ့ၣ်န့ၣ်အီၤဒီး ကဘၣ်လွဲၤတၢ်တခီ တၢ်တဲအီၤ, ကဲ မ့ၢ်မတၤတဂၤကဟံးမူဒါတဂၤလဲၣ်. ပှၤတဖှဲးန့ၣ်ကွၢ်သးမဲာ်သၣ်ကျ့ကျါကျ့ကျါနၤဧၢ, တဘျီန့ၣ်မ့ၢ်ဘၣ်ဃးလၢ မိၤဆိဖးဘီသိၣ်တၢ်တဲအီၤကဲ, ပှၤတဟံးမူဒါနီတဂၤယၤ, တဲကတၢၢ်ဒီး ဖးဒိၣ်ခိၣ်တၢ်တဲအီၤ လၢယၤတၢ်တဲအီၤကၠီ, ပှၤမ့ၢ်တဟံးမူဒါနီတဂၤဘၣ်ဆိ, သးကဟံးမူဒါဒၣ်ဝဲတၢ်တဲအီၤ တဲကတၢၢ်လီၤဒီး မ့မ့ၢ်လၢဖးကပၢၤန့ၣ် လၢယၤလၢယၤတၢ်တဲအီၤကၠီ, သးကဟံးမူဒါလၢယၤတဲဝဲ, ဝါ နၤကဟံးမူဒါ ယၤကဟံးမူဒါ, တဘျီန့ၣ် မ့မ့ၢ်ဘၣ်ဖးတၢ်ခံးန့ၣ်တၢ်တဲအီၤကဲဖိဒိၣ်, ဝံၤဒီး သုကဟံးမူဒါန့ၣ်မ့ၢ်, ဘၣ်မနုၤဃိတုၤလၢသုမ့ၢ်ဖီၣ်ဘၣ်ပှၤပိာ်မုၣ် န့ၢ်ထံးဘၣ်အၢတခါအံၤန့ၣ်, သုတၢ်အူတၢ်ပီသုတၢ်ဂ့ၤတၢ်ဝါန့ၣ် ကလီၤမၢ်ကဟးဂီၤ, သုဆီတလဲကဲတၢ်တဲအီၤ ကနၣ်ထံဖၠၣ်ဘိန့ၣ်, ကၠီကပၢၤန့ၣ်တၢ်နီၤ ဆီတလဲကဲ, တဘျီန့ၣ်တၢ်တဲလၢ ဖး အဝဲဒၣ်ပကတဲမးလၢဖးဒိၣ်ဒီးဖးဝံၤန့ၣ်, လၢယၤလၢယၤတၢ်တဲအီၤကၠီ, ဝဲပခံဂၤအံၤန့ၣ် ပတၢ်အူတၢ်ပီတၢ်တအိၣ်နီတမံၤဘၣ်, ပကမၤလၢပှၤတထံၣ်တၢ်တဲအီၤ, ယကမၤ ယကမၤ, တဘျီဖးတၢ်ခံးန့ၣ်ကွၢ်ဃီဒီး ဖိဒိၣ်, နသုခံဂၤန့ၣ် သုတၢ်အူတၢ်ပီတအိၣ်ဘၣ်မ့ၢ် တၢ်မၤသုကဲတၢ်မိၤဆိယုၢ်လီၤ, မိၤဆိနီၣ်သ့ၣ်န့ၣ် အဃိန့ၣ် သုကဘၣ်ခးကျိကျိန့ၣ် မ့ၢ်ဘၣ်ဒီးတၢ်သွံၣ်တၢ်သွံယဲန့ၣ် ဘၣ်သ့ၣ်န့ၣ် ကလၤတံာ်မး, ခုခုဒီးသူသူအီၤတသ့လၢၤဘၣ် တဲကတၢၢ်ဒီးလၢဟံၣ်ပူၤအသ့ၣ်ခိၣ်ဖဲအဘၣ်ဒိန့ၣ် ဂဲၤထၢၣ်ကိးညါ, ပှၤနၢ်ဟူဝဲပှၤတဲနၤဧၢ, ကဲတၢ်တဲတဝီသးပှၢ်, မ့ၢ်ဖိဒိၣ်ခံဂၤန့ၣ် မၤဝဲဒၣ်ကွဲ, ကျိဒီးမ့ၢ်ဟးဂီၤဒီး ဆီတလဲက့ၤလၢအသီသ့လီၤ, လၢသးသ့ၣ်တၢ်လၢန့ၣ် သးကၠီၤန့ၣ် ကျိဒုးပာ်တခိၣ်ခံခိၣ်ယဲၢ် သးကဟ့ၣ်အီၤဒၣ်ဝဲခံဂၤန့ၣ် တဂၤတခိၣ်သးကဟ့ၣ်က့ၤလီၤသီ, ဂ့ၤဒိၣ်န့ၣ်အကစၢ်ကျိဒ့တၢ်တဲအီၤ မ့ၢ်ဘၣ်ဃးလၢ ပကတဲမးဖးဝံၤဒီးဖးဒိၣ်ခံဂၤန့ၣ် မဲာ်သၣ်ချံကျီၢ်န့ၣ် အၢဒီး မ့ၢ်ယၤဒ်ဘၣ်ပီနၤတၢ်တဲအီၤဒီပုၢ်, တဝီသးပှၢ်, သးကမၤလၢယၤဒ်တဲဝဲ တဲကတၢၢ်န့ၣ်ဒီး မ့မ့ၢ်လၢ ပကတဲမး ဖးကပၢၤန့ၣ် အဝဲကလဲၤဃီဒီး တဝီသးပှၢ် မိၤဆိဖးဘီသိၣ်န့ၣ် တၢ်တဲအီၤဖိဒိၣ် နတလိၣ်မၤဘၣ်, ဖါတံၢ်ကမၤလၢသးဒၣ်ဝဲတဲဝဲဒၣ် နတလိၣ်မၤဘၣ်တၢ်တဲအီၤ ဖါတံၢ်ဧၢ, ဒ်ဒၣ်နမ့ၢ်ဒၣ်မိၤဆိဖးဒိၣ်ဖးဒိၣ်ဒီတဂၤညါ, နမ့ၢ်မၤညါဒီးနကသံၣ်ကပၤကဟးဂီၤတဲဝဲဒၣ်, သးဝဲသးကသံၣ်ကပၤတမ့ၢ်လၢအိၣ်ထဲန့ၣ်တဲဘၣ် အိၣ်တၢ်တစဲးဖိတမှဲၤဖိလီၤ, တဲကတၢၢ်န့ၣ် ထုးထီၣ်ကျိချံပှၤသၣ် တလီၤဒိန့ၣ် ပဘၣ်ဝဲန့ၣ်တဖျၢၣ်အခံဖျၢၣ်, လဲၤဃီၤဖြီဖြီပျ့ထီၣ်ဝဲပှၤနံၣ်န့ၣ် ဘၣ်အၢဒီးပှၤသွံၣ်ပှၤသ့ဖဲန့ၣ် ကျ့ကျိဝဲဖဲန့ၣ်ဧၢ, လီၤဂာ်ဒီး အဝဲဒၣ်တသူၣ်ဘၣ်အၢသးဘၣ်အၢဘၣ်, တကွၢ်တလီၤယဲဘၣ်နၤ, ပှၤကျ့ကျိဖဲန့ၣ်ခံထံၣ်သၢထံၣ် လၢန့ၣ်ခံဂၤန့ၣ်ကသ့ၣ် လၢန့ၣ်ကျ့ကျိဒ်ဒ် ပှၤဖးဝံၤဒီးဖးဒိၣ်လဲၤလီၤညါ ထုးထီၣ်ကျိချံခဲန့ၣ် တဂၤဖျၢၣ်ခံဖျၢၣ်, လဲၤကျ့ကျိ နၤကျ့ကျိ ယၤကျ့ကျိန့ၣ် တုၤလၢကျ့ကျိထီၣ်ဝဲဝံၤလီၤန့ၣ် လၢပှၢ်ကတီၢ်ထံးန့ၣ် တၢ်သီၣ်ညါဖူဖးဖူ, ကၠီဖီန့ၣ် ထီၣ်ဖးဒိၣ်ဖဲန့ၣ် ယီၤလီၤ တၢ်ဖးဖီန့ၣ် တကၠီဖီန့ၣ် ကဟဲယူၤတဖိဒၣ်လၢပှၤဒူဖိထီဖိတဖုန့ၣ်နၤဧၢ, တၢ်တဲဝဲဒၣ်ဖဲန့ၣ်သတူၢ်လၢ်န့ၣ် တၢ်တဲဝဲဒၣ် ပှၤကၠီကပၢၤန့ၣ် တံၤလီၤကျိချံဝံၤ, လၢဝံၤန့ၣ် တၢ်တဲဖးပျဲၢ်ပညိၣ်ထီၣ်လီၤလီၤဖဲထိဖးဒိၣ်တဘ့ၣ်န့ၣ် သးနၢပှၢ်ဒီးသးနၢပှၢ်န့ၣ် ကျိပီၣ်ထီၣ်မး လၢကျိပီၣ်န့ၣ် ဘၣ်လီၤညါဖဲန့ၣ် သးနၢပှၢ်န့ၣ် ဒီးမ့ၣ်အူလဲၤမၤညါဂီၤ, ဝ့ၢ်တဘျီန့ၣ် ထိၣ်ဘ့ၣ်န့ၣ် ကိးပသူလံ, ကိးပသူန့ၣ် ပှၢ်ယူၤက့ၤန့ၣ် တဘၣ်ဒ့ခံဒ့ကၠီၤကၠီၣ်နၤဧၢ, ပှၢ်ယူၤမးကပံၣ်ပံၣ်ကပၢ်ပၢ်ကဟဲတဖိယူၤလီၤနၤဧၢ, လၢကတဖိယူၤန့ၣ် လၢန့ၣ်ခံဂၤန့ၣ် ကျိပီၣ်ထီၣ်ဒီးလံနၤ ကျိပီၣ်ထီၣ်ဒီးတပဲာ်ညါအံၤန့ၣ် ထိၣ်ဖးဒိၣ်ဘ့ၣ်န့ၣ် ကိးပသူကလုၢ်ဘၣ်ဒီးန့ၣ် လီၤတညါဝဲဘၣ် လၢအဝဲဒၣ်တဝီသးပှၢ်ဟံၣ်မဲာ်ညါ ယီၤတစဲးဖိဖဲတၢ်ပျီပူၤန့ၣ် လီၤတညါဘၣ်အိၣ်, တၢ်ကိးပှၤဖဲန့ၣ် ခံထံၣ်သၢထံၣ်ဒီး တၢ်သံတချၢသံန့ၣ် မ့ၢ်ဝီလဲၤညါအီၤ, ဒ်ပှၤဒွဲၣ်ထီၣ်ဝဲသ့ၣ်လၢအူဃ့ဝဲလၢအူဃ့န့ၣ် တုၤလၢမ့ၣ်အူလၢအီၣ်လဲၤထီၣ်ဝံၤလီၤန့ၣ် ပှၤတၢ်တဲဝဲဒၣ် မ့မ့ၢ်လၢအဝဲဒၣ်အကၠီဖး တခိၣ် အကၠီဖးယိၤဟီၣ်တဂၤန့ၣ် တၢ်တဲ ပှ့ၤအတၢ်ပူၤဒီးနၤ ကိးပသူလီၤဆ့န့ၣ် ဟဲက့ၤစံၣ်တဖိလံနၤ, ဟဲက့ၤစံၣ်တဖိန့ၣ် တၢ်တဲဝဲဒၣ် မ့မ့ၢ်လၢကဆီထံဒ်န့ၣ်တလူၤလၢၤဘၣ်, ဟဲက့ၤစံၣ်တဖိလၢန့ၣ် ခံဂၤသၢဂၤန့ၣ် တံၤလီၤကျိချံဝံၤန့ၣ် ခးဝဲလံနၤ ခးထီၣ်မ့ၢ်န့ၣ် ဝ့ၢ်ဘၣ်ယၤန့ၣ် လီၤထီၣ်ခိၣ်ညါဘၣ်အိၣ်, ဝ့ၢ်ကိးပသူ, ကိးပသူန့ၣ် ပှ့ၤဂဲၤထီၣ်က့ၤ ကပံၣ်ပံၣ်ကပၢ်ပၢ်ဂဲၤထီၣ်က့ၤတန့ၢ်လၢၤဒီး တဘျီန့ၣ် မိၤဆိဖးဘီသိၣ်န့ၣ် လဲၤဃီၤလံ, ကၠီဝဲလၢကျိတခိၣ်န့ၣ် အူလီၤဖဲကျိပျီခိၣ်ထီၣ်န့ၣ် နံၤနူၤ နံၤနူၤနံၤလီၤန့ၣ် လဲၤလီၤဘိးဘိးထီၣ်တုၤလီၤန့ၣ် အကၠီန့ၣ်ကွၢ်ထီၣ်မဲာ်သၣ်ကသးကူၣ်နံၤ ကူၣ်နံၤကူၣ်နံၤန့ၣ် တဘျီန့ၣ် ကျိပီၣ်လံနၤ ကျိပီၣ်တဘျီညါန့ၣ် ဘီသိၣ်အကလံၤန့ၣ်လီၤဘှံးညါအံၤလီၤနၤ, တုၤလၢသံဘျီဒ်န့ၣ် တၢ်တဲ မိၤဆိဖးဘီသိၣ်ဒီးပှၤဟဲစံၣ်လံန့ၣ် ကၠူကၠူကၠူ ပှၤဟဲစံၣ်တုၤလီၤထံ မိၤဆိဖးဘီသိၣ်န့ၣ် ချံးလီၤခီန့ၣ် ဒီးမဲာ်ထံမဲာ်နိ ကွၢ်ဖဲတၢ်မဲာ်ညါဒီး အကၠီန့ၣ် အကၠိၣ်တအိၣ်လၢၤဘၣ်, ကဲထီၣ်က့ၤလၢပှၤကညီအဃံဝါတကျီယဲန့ၣ်နၤ ဒီးဒ့ဃံညၣ်ဃံယိၤစူၣ်န့ၣ် မိၤဆိဖးဘီသိၣ်န့ၣ်မဲာ်ထံလီၤ ကဲတၢ်တဲအီၤကၠီဧၢ, ပာ်ဒ့ၣ်ပာ်ကမၣ်လီၤသးတဂ့ၤဝဲဒၣ်, လၢညါခီၣ်ထံးခီၣ်ဘိခီဒီး နမၤအၢမၤသီတၢ်, ပတဲနၤနာ်က့သ့ၣ်ဒီး နတကနၣ်ဘၣ်, ခါခါဒီးကြၢးလၢနကဘၣ်ပီၢ်ယၢ်လီၤသး, နမ့ၢ်အိၣ်မူဒံးသပှၢ်ကတၢၢ်ဒီး ကြၢးလၢနကဘၣ် ဟဲက့ၤလၢဒံဖိဖိမါအိၣ်လံ ဖိဃီဖိအိၣ်, ဒီးနတဟဲက့ၤယဲၢ်ဘၣ်. ဘၣ်ဆၣ်သနာ်က့န့ၣ် အကၠီန့ၣ် တၢ်တွဲမုၢ်အဖျါထီၣ်န့ၣ် အမဲာ်သၣ်န့ၣ် ဖျါထီၣ်အယွဲၢ်လီၢ်လီၢ်လီၤ. မိၤဆိဖါဘီၣ်သိၣ်န့ၣ် ပှၤနီၤဖးဒိၣ်ညါ. တဘျီန့ၣ် အတဲဝဲဒၣ်အကၠီန့ၣ် တၢ်တဲအီၤကၠီဧၢ, တဘၣ်လိၣ်သူၣ်ကိၢ်သးဂီၤလၢဒံဖိဖိမါဂီၢ်လၢၤတဂ့ၤ, သးက့ၤထဲကွၢ်ထွဲနၤတုၤလီၤတီၤလီၤဒၣ်ဝဲ. ခါခါမိၢ်မိၢ်သးပှၢ်နာ်က့သ့ၣ်ဂ့ၤန့ၣ် သးပှၢ်ထီၣ်ဖးဒိၣ်လံ. ဒ်လဲၣ်ဒ်ပၢၢ်တုၤလၢမိၢ်မိၢ်အခိၣ်မံလီၤဘၢမးဒီး သးကကးဒ်န့ၣ် သုခံဂၤန့ၣ် အတၢ်ဘီ သးကကးက့ၤလၢတစိၤလၢသးသးလီၤ. ဒ်လဲၣ်ဒ်လဲၣ်ဂ့ၤဒီး ခါခါဒီးကဲက့ၤလၢလီၢ်မုၢ်လီၢ်ခုၣ် တဲကတၢၢ်လီၤန့ၣ် ပှၤပှၤဒူဖိတဝၢ်ဖိန့ၣ် ပှၤမဲာ်တမုာ်နါတမုာ်ယဲၢ်ဘၣ်. တဘျီန့ၣ် အဝဲသ့ၣ်န့ၣ် ပှၤကဲန့ၣ်ဒီးသတူၢ်လီၤတဖျၢၣ်ဖိန့ၣ် မုၢ်ဟဲထီၣ်လီၤနၤ, မုၢ်ဝါထီၣ်တုၤ မုၢ်ဝါထီၣ်တုၤန့ၣ် ထိၣ်ဖိလုၢ်ဖိညါကိးညါ ကၠူကၠူကၠွကၠွ, တၢ်တနံၤညါအံၤန့ၣ် တၢ်တွဲဒၣ်ပှၤတၢ်လီၤတိၢ်လီၤဆီ တကၠီၣ်ဒံးဒီး တူၢ်ဘၣ်ဒီးနၢဘၣ်ကလံၤဆှံတကၠီၣ်ယီၤက့နၤ. တၢ်မၤမိၤဆိဖါဘီၣ်သိၣ်အကဆီထံတဒုန့ၣ်န့ၣ် ကိးက့ၤဝဲဝံၤတချုးလၢမုၢ်ဝါထီၣ်န့ၣ် အတၢ်ကဲထီၣ်က့ၤတၢ်ဃ့ဖိတဒုဒီး ပုၢ်နၢၤဝဲထၢၣ်ပူၤန့ၣ် တဘျီန့ၣ် မုၢ်ဝါထီၣ်တုၤလီၤလဲၤခူၣ်လီၤက့ၤဝဲအကၠီအဃံအကွဲ, မ့ၢ်ပှၤကညီလၢန့ၣ်တဂၤအကၠိၣ်န့ၣ် တၢ်တွဲမိၤဆိဖါဘီၣ်သိၣ်ကူးဝဲဒီး အဝဲတၢ်အူတၢ်ပီမုၢ်တခါလီၤန့ၣ် ပှၤတၢ်သံလီၤဖဲန့ၣ်တဝီဒီး တဘျီန့ၣ် ပှၤဘၣ်မၤဘူၣ်မၤဘါထီၣ်က့ၤဝဲန့ၣ် ပၢၢ်တုၤလၢမုၢ်ဝါထီၣ်တုၤမုၢ်မုၢ်နီၢ်နီၢ်လီၤဒီး သ့ၣ်ခိၣ်လၢအဘၣ်ဒိဒီးန့ၣ် တၢ်တဲဝဲဒၣ်, ပှၤနၤအတဲတၢ်တဲတၢ်ကဲထီၣ်တကဲးကဲးနၤ, တၢ်မၤလၢတဲဝဲလၢကဟ့ၣ်လီၤဝဲပှၤခံဂၤန့ၣ်အကျိဒီး ဟ့ၣ်လီၤဝဲသပှၢ်ကတၢၢ် ဟ့ၣ်လီၤဝဲတဂၤတခိၣ်ပြးနၤခံဂၤန့ၣ်. တဘျီန့ၣ် တၢ်တဲဒၣ်မ့မ့ၢ်လၢ အဝဲတဝီသးပှၢ်ဒီးကွၢ်ထီၣ်ဖုသရၣ်န့ၣ်မဲာ်သၣ်န့ၣ် ကဲတၢ်တဲအီၤတၢ်ဖု, သ့ၣ်ခိၣ်တဂၤအံၤဒီး ပှၤဒၣ်အတၢ်ကိညၢ်လီၤယၤ ကိညၢ်ဒီးတကိညၢ်ထဲန့ၣ်တဲဘၣ်, တၢ်မၤလၢကနးထီၣ်ဂီၢ်ဒီးတအိၣ်ဒံးယံၤဘၣ်, ဘၣ်ဆၣ်သနာ်က့ကခါဒီး အတၢ်ပူၤလီၢ်ပူၤတဲဝဲတၢ်နးတခါအံၤဒီး ပကဘၣ်က့ၤဆှၢဆိဘၣ်ကၠီလၢအတဝီဖးဒိၣ်လၢန့ၣ်အိၣ်လၢ ဝဲဒၣ်ပကတဲမးတၢ်ဆါဟံၣ်ဒီး ကသံၣ်ကသီမုၢ်မုၢ်နီၢ်နီၢ်တစဲးဖိဧါ. တဘျီန့ၣ် ပှၤစးထီၣ်ဖဲန့ၣ် တၢ်ဒီးအဝဲတဝီသးပှၢ်န့ၣ်မၢဝဲဒၣ် ပှၤဒူဖိတဝီဖိကတဲာ်ကတီၤန့ၣ် အဝဲသ့ၣ်သ့ၣ်လ့ၣ်ဖိမနၤဖိဝံၤလီၤဒီး အသ့ၣ်ခိၣ်တဖုန့ၣ် စံးဘျုးစံးဖှိၣ်မိၤဆိဖါဘီၣ်သိၣ်ဒီးပှၤဒူဖိတဝီဖိဝံၤလီၤဒီး အဝဲသ့ၣ်ဒဲးဒီးလ့ၣ်န့ၣ် ဟဲက့ၤနၤ, ဟဲက့ၤန့ၣ် တၢ်တဲဒၣ်မ့ၢ်ဘၣ်ဃးလၢ ဖးဒိၣ်ခိၣ်န့ၣ် က့ၤဆှၢဝဲသ့ၣ်ခိၣ်နီၤဧၢ, ဟ့ၣ်ဝဲမူဒါ, ဟ့ၣ်ဝဲမူဒါ တမ့ၢ်လၢက့ၤဆှၢသ့ၣ်ခိၣ်ယိယိဘၣ်, က့ၤလၢကျဲန့ၣ် က့ၤတဲသကိးထီၣ်လၢမုၣ်ကနီၤဃဲဃဲဃဲ, ဘၣ်ဆၣ်သနာ်က့န့ၣ် တၢ်ပိာ်မုၣ်န့ၣ် အဝဲမဲာ်တူၢ်ထူၣ်လိၤတၢ်ဒီးဖးဒိၣ်ခိၣ်ညါယဲၢ်. တဘျီန့ၣ် က့ၤက့ၤက့ၤအိၣ်ဘၣ်ဖးဒိၣ်ခိၣ်ကပၤန့ၣ် တူၢ်ဘၣ်ဒ်သိးလၢတၢ်ပူၤဖျဲးအိၣ်တကၠိၢ်ယဲၢ်, ဒ်သိးတၢ်သူၣ်ကလၢၤသးကလၢၤအိၣ်တကၠိၢ်ယဲၢ်နၤဧၢ, က့ၤတဲသကိးတၢ်ကတၢၢ်တၢၢ်ကျဲနၤ, က့ၤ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 တုၤလၢတဝီဖးဒိၣ်လံန့ၣ်မးန့ၣ် တၢ်တဲဝဲဒၣ် တသ့ၣ်ညါဒံးဘၣ် က့ၤတုၤဖျဲၣ်သဒ့ တဘျီန့ၣ် တၢ်တဲဝဲဒၣ်ခဲန့ၣ် မ့ၢ်စဲးလီၤသးတဲသကိးတၢ်ဝံၤလီၤဒီး မိၤဆိဖးဒိၣ်ခိၣ်န့ၣ် တဟဲက့ၤတချုးဟဲက့ၤဘၣ်န့ၣ် တၢ်ပိာ်မုၣ်န့ၣ် တဲဝဲမိၤဆိဖးဒိၣ်ခိၣ်န့ၣ် တၢ်တဲအီၤကၠီဧၢ, လၢခံလၢလာ်တၢ်သးမ့ၢ်ချုးမ့ၢ်ဒၣ် တၢ်ဆၢကတီၢ်မ့ၢ်အိၣ်ဒီး သးကလဲၤအိၣ်သကိးနၤအီၤ, သးကမၢနဟးကသူၣ်ကသီယုၤသးလၢပှၢ်ပူၤ တၢ်တဲအီၤ. မိၤဆိဖးဘီၣ်သိၣ်တၢ်တဲအီၤ ဘၣ်နီတမံၤဘၣ် တၢ်တဲအီၤဒ့မုၣ်, မ့မ့ၢ်ကၠီဟးစၢၤနၤန့ၣ် ကၠီဟးစၢၤနၤသ့လီၤ လၢစုဘိခီၣ်လၢၤဘၣ် တၢ်တဲအီၤ. ခံဂၤန့ၣ်ဒ်နံၤထီၣ်ကမူကမူကမူဒီး ဟဲက့ၤဝဲလၢကစၢ်ဟံၣ်ကစၢ်ဃီန့ၣ် ဖးဒိၣ်ခိၣ်ဒီးန့ၣ်, တဘျီန့ၣ် ပမ့ၢ်တဲဒီးလၢဖးဒိၣ်ဒီးဖးဝံၤယါန့ၣ်, တဘျီန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် အဝဲသ့ၣ်သ့ၣ်က့ၤပၢၢ်တုၤလၢညါပှၢ်ထီၣ်ဘျီဒီး ကဲထီၣ်မိၤဆိဖးဒိၣ်တခံဂၤယ့လီၤ. ပှၤမ့ၢ်ဟဲလၢခိပူၤလူဝ့ၢ်ပူၤ ပှၤမ့ၢ်ဘၣ်သးဟးကသူၣ်ကသီဟးခးတၢ်ဖိတၢ်လံၤန့ၣ်, အဝဲသ့ၣ်သ့ၣ်ခံဂၤန့ၣ် ဟးကသူၣ်ကသီစၢၤဝဲ ဒ်သိးမိၤဆိလၢညါမၤပာ်ဝဲအသိးလီၤ. အဃိန့ၣ် ပမ့ၢ်တဲဒီးလၢမိၤဆိဖးဘီၣ်သိၣ်ကဒီးတကပၤ, ဟဲက့ၤဒီးလၢကစၢ်ဒူကစၢ်တဝီဝံၤလီၤန့ၣ် တၢ်တဲဒၣ်အိၣ်ဝဲပၢၢ်တုၤလၢ ပကတဲမးတဝီသးပှၢ်ဖါတၢ်ခံးန့ၣ် အဖိခွါန့ၣ် ဖိသၣ်ခွါထီၣ်, ဖိသၣ်ခွါထီၣ်လီၤန့ၣ် မိၤဆိဖါတၢ်ခံးဒီး ဖါတၢ်ကွဲးန့ၣ် ဒီဒိၣ်ကဒါက့ၤနၤဧၢ. ဘၣ်မနုၤဃိလဲၣ် ဖါတၢ်ကွဲး အဖိမုၣ်ဝဲၢ်ကိးဒီးန့ၣ် တၢ်မုၣ်ကနီၤနီၤယလဲၣ် ခံဂၤန့ၣ်ဒီဒိၣ်က့ၤ, မိၤဆိဖါတၢ်ခံးအီၤဒီး အဖိန့ၣ်အိၣ်ဒၣ်လွံၢ်ဂၤ ပိာ်ခွါလဲၤလဲၤ ပိာ်မုၣ်ဝဲအိၣ်နီတဂၤဘၣ်. အဃိန့ၣ် တဒီဒိၣ်ဘၣ်လၢမိၤဆိဖါဘီၣ်သိၣ်ယဲဘၣ်. မ့မ့ၢ်လၢပကတဲဒီးဝဲဒၣ် အဝဲဒၣ်မိၤဆိဖါဘီၣ်သိၣ် ဟီဒုန့ၣ် ပၢၢ်တုၤလၢအမိၢ်သံ တချုးအမိၢ်သံအီၤန့ၣ် ဖဲလဲၤန့ၣ် လဲၤမၤသံဒီးဝဲကၠီခံအိၣ်တဝီဝံၤဟဲက့ၤန့ၣ် မိၤဆိဖါဘီၣ်သိၣ်န့ၣ် လဲၤတလိၣ်ထီၣ်န့ၢ်အတၢ်ပိာ်မုၣ်လၢညါပှၤအူပှၤလိၣ်တဂၤန့ၣ် ဝံၤဝးမးလၢရဲၣ်တဂၤန့ၣ်ဒၣ် လဲၤတလိၣ်ထီၣ်က့ၤန့ၢ်ဘၣ်ဃးလၢကၠီဖိန့ၣ်. အဃိန့ၣ် တနီၤနီၤပှၤတဲဂဲၤအ့လံအီၤ ပှၤတဲဂဲၤလၢကွဲလၢ ကျီသးပှၢ်အီၣ်နီၣ်ဘီၣ်နၤဧၢ. အဃိန့ၣ် ဘၣ်သ့ၣ်န့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်ဒီမုၢ်ဝၤခံန့ၣ် အဲၣ်လိာ်သးလၢတုၤလီၤတီၤလီၤ အဲၣ်လိာ်သးပှၢ်တၢ်န့ၣ် ဒီးပကတဲမးအဖိ 14100. အဃိန့ၣ် မ့ၢ်ဘၣ်ဃးလၢအဖိမုၣ်နီၢ်ကဖီလီ ဒီးဝဲဒၣ်ဖါကပၢၤန့ၣ် ခံဂၤန့ၣ် တၢ်တဲဝဲဒၣ်မဲာ်တူၢ်ထူၣ်လိာ်သးဒီး မိၤဆိဖါဘီၣ်သိၣ်ဒီးတတဲအါတဲကၢဘၣ် ဖိဒံဖိသၣ်ဒီးအဲၣ်လိာ်သး မ့ၢ်အဲၣ်လိာ်သးလၢတၢ်အဲၣ်တၢ်ကွံလၢတီတီလိၤလိၤယဲန့ၣ် မ့ၢ်တမၤဆူးမၤဆါလိာ်သးဘၣ်တထံၣ်ဘၣ်လီၤ. အဃိန့ၣ် တၢ်တဲဝဲဒၣ်မိၤဆိဖါဘီၣ်သိၣ်န့ၣ် ကံၢ်န့ၢ်အစုဖျီန့ၢ်အသးမူမူနီၢ်နီၢ် ခံဂၤန့ၣ် ထီၣ်ဒံၣ်ထီၣ်ဖိအိၣ်ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံ တဘျီန့ၣ် ပၢၢ်တုၤလၢတၢ်တဲဝဲဒၣ်အမိၢ်သးပှၢ် ပၢၢ်တုၤလၢသးပှၢ်တကဲဘျီန့ၣ် ခိၣ်လီၤဘၢလီၤန့ၣ် မိၤဆိဖါဘီၣ်သိၣ်န့ၣ် က့ၤကးထီၣ်န့ၢ်ဝဲတၢ်ဘီ ဒ်သိးဒီးအၢၣ်လီၤပာ်န့ၢ်ဝဲအကၠီအသိးန့ၣ် ကးထီၣ်န့ၢ်အမိၢ်ဒီးအကၠီခံဂၤန့ၣ် တၢ်ဘီန့ၣ် မ့မ့ၢ်လၢအမါဒီး အိၣ်လၢဟံၣ်န့ၣ် တၢ်ညါပှၢ်ထီၣ်လံဘျီဒီး အိၣ်ဒၣ်ဒီးအဖိမုၣ်ဒီးအမါန့ၣ် တၢ်မုာ်လီၤဆီဒၣ်တၢ်လၢပကတဲမး ကၠီပှၢ် ကၠီပှၢ်ဖါတခိၣ်န့ၣ် တအဲၣ်ဖိတအဲၣ်မါနီတဘျီဘျီတဘျီန့ၣ် ပၢၢ်တုၤလၢသ့ၣ်ညါဝဲဒၣ်မိၤဆိဖါဘီၣ်သိၣ်ကးထီၣ်တၢ်ဘီဘျီဒီး အဝဲလဲၤကဲဝဲဒၣ်ကၠီတကၢ်ဖၠါတကၢ် လဲၤအိၣ်ဒၣ်မိၤဆိဖါဘီၣ်သိၣ်ခီၣ်ထံးန့ၣ် ဒ်အဝဲပမ့ၢ်တဲမးလၢကၠီသးယဲန့ၣ်သ့ၣ်မတၤသၢ မိၤဆိဖါဘီၣ်သိၣ်မ့ၢ်လီၢ်ဝဲလၢတၢ်စုဒံးခီၣ်ထံးသ့ၣ်မတၤဒီး တၢ်တဲအီၤဒီးတၢ်မၢထီၣ်မၢလီၤဒီး အဝဲမၤဝဲဒၣ်လီၤ. အဃိန့ၣ် ပှၤတဲက့ၤဝဲမိၤဆိဖါဘီၣ်သိၣ်အဂ့ၢ်အကျိၤတတီၤဘၣ်တတီၤန့ၣ် အိၣ်ဒၣ်ဖဲမိၤဆိဖါတခိၣ်န့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤ မိၤဆိဖါဘီၣ်သိၣ် မိၤဆိဖါဘီၣ်သိၣ်တဂၤ မိၤဆိဖါတၢ်ခံး မိၤဆိဖါတၢၢ်ကွဲၤ မိၤဆိဖါတခိၣ် မိၤဆိဖါဝံၤ မိၤဆိဖါဒွဲၣ် မိၤဆိဒိခိၣ် ပှၤ တၢ်တဖှဲးန့ၣ် အဂ့ၢ်အကျိၤန့ၣ် အဝဲသ့ၣ်န့ၣ် အိၣ်က့ၤဝဲပှဲၤဒီးတၢ်မုာ်တၢ်ခုၣ် ထီၣ်ဒံၣ်ထီၣ်ဖိ ဖိတဆံလံၤတကယၤ အဃိန့ၣ်ဒီး ကတၢၢ်ဝဲဒၣ်ဖဲန့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢမိၤဆိဖါဘီၣ်သိၣ် မိၤဆိဖါဘီၣ်သိၣ်နီၤနီၤ တၢ် 18 ကူာ်တကူာ်ဒ်ကတၢၢ်ဝဲဒၣ်ဖဲလီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ် တၢ်ခိၣ်မ့ၢ်ယီၢ်သ့ၣ်မတၤဒ်ဝံသးစူၤလီၤ. တၢ်တၢ်တဲာ်အါဖျၢၣ်ဒီးတၢ်ခိၣ်ယီၢ်က့ၤ ပှၤကညီအါဂၤဒီးအမံၤအါဖျၢၣ်ဒီး ပကိးကမၣ်ဘၣ်ဒီးကအိၣ်ဒီးက့ၤ. အဃိန့ၣ် ပှၤကညီလၢကနၣ်မ့ၢ်မုာ်သ့ၣ်တဖၣ်န့ၣ်အဂီၢ်န့ၣ် မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါလၢကိးလဲၤတဂၤတဖျၢၣ်တဂၤတဖျၢၣ်ဘၣ်လီၤနီၤ. တလိၣ်ကိးအဝဲဒၣ် မၤခံဖျၢၣ်ခံဖျၢၣ်ဘၣ်နီၤ, ဆီၣ်တထံၣ်ဘၣ်လီၤ, ဆီၣ်ခံထံၣ်ဒ်ပ့ၢ်ဘၣ် ပှၤအါလၢမၤပ့ၢ်တထံၣ်ဘၣ်လီၤ. အဃိန့ၣ်ဒီး တၢ်မ့ၢ်တၢ်တဟါညါဒ်ပတၢ်ဆၢကတီၢ်ဒ်လၢာ်လံ, ပကမၤပတုာ်ဆိမးယိၤပပှဲၤလီၤ. မ်သုကမၤန့ၢ်အီၣ်ကဲ ပဒုၣ်ပဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.